Hello, hello, hello. တံၤဖိသကိးဖိသ့ၣ်နီၤ, အဝဲဒၣ်ယကဟဲအီၣ်မ့ၤ, ဒီးယကဟဲ တမ့ၢ်ထဲလၢကါ Hello, hello, hello. Hello, hello, how are you? ဂီၤလၢနံၤဟါလၢအဂ့ၤကိးဂၤဒဲး. Oh, thank you. ပကဟဲတဲဒၣ်တဟါညါအံၤတစဲးဖိလီၤနီၤ. အဝဲပကဟဲတဲဒၣ်တဟါညါတစဲးဖိ ဝံၤလီၤဒီးမ့ၢ်ပကတဲတၢ်ကစီၣ်ဒုန့ၣ် ပကတဲလီၤလီၤဆီဆီနီၤ. ခဲခဲဟီဒုန့ၣ် ပကဟဲတဲပှၤဂ့ၢ်ပှၤကျိၤနီၤ. ဂီၤလၢအဂ့ၤ ဟါလၢအဂ့ၤနီၤ. ပကဟဲ review ဝဲဒၣ် comment တစဲးဖိ, comment ဒုတဘၣ်ဆဲးလၢ ယတဲလီၤတၢ်ကစီၣ် comment ဘၣ်နီၤ. အဝဲဘၣ်ဆဲးဝဲဒၣ်လၢ အဝဲမုၣ်ကီၤလံၢ် တၢ်အိၣ်အဝဲဒၣ်ယဲလၢ မုၣ်ကီၤလံၢ် ဝံဘျၣ်သရၣ် သရၣ်ဝံဘျၣ်သရၣ်ဘျၣ်တဒူၣ်န့ၣ် ဟးတဲကြီတၢ်အဃိသတးန့ၣ် အဝဲဒၣ်အ comment ဟီမ့ၢ်နီၤ. ယၤန့ၣ် ယအိၣ် 33 နီၤ, 33 လံ သးပှၢ်လံ. အဃိန့ၣ်နီၤ ပကဟဲတဲဝံဘျၣ်သရၣ်ဘျၣ်တစဲးဖိ ကဲသိးဒီးလၢပှၤဘါသီခါတနီၤနီၤ တဲဝဲဒၣ်လၢ ပှၤခရံာ်ဖိန့ၣ် ပှၤကညီလၢအဘါယွၤပှၤခရံာ်ဖိန့ၣ် ထီဘိန့ၣ် အဝဲ judge တၢ် အမ့ၢ် အအိၣ်မး အဝဲသ့ၣ်တဲနတကမၣ်ဘၣ် တၢ်သးတကိးဂၤဒဲးဘၣ်ဃီ အတဲနၤဘၣ်လီၤ အတကိးဂၤဒဲးဘၣ်ဃီ တၢ်သးတဘျီတခီၣ်န့ၣ်ဟီဒုန့ၣ် အဝဲသ့ၣ်မ့ၢ်တဲဟီဒုန့ၣ် တဲခဲလၢာ်အဃိသတးန့ၣ် အတဘၣ်ဘၣ်ကဲန့ၣ်ဟီလီၤ. ပမ့ၢ်ဘၣ်ကွၢ်လၢပှၤတၢ်ဘူၣ်တၢ်ဘါတခါဒီးတခါန့ၣ် အဂ့ၤဒုအဂ့ၤကိးခါဒဲးလီၤ. ဒီးပှၤကညီလၢ judge တၢ်အါကတၢၢ်န့ၣ် ပှၤခရံာ်ဖိလီၤ. အဝဲန့ၣ်န့ၣ်တၢ်မ့ၢ်တၢ်တီလီၤ. ဘၣ်မတၤဒုအဃိသတးလဲၣ် ယဲယၤန့ၣ် ယဟးဘၣ်လၢပှၤခရံာ်ဖိကျါ ဟးဘၣ်လၢပှၤ Buddha ကျါန့ၣ် ပှၤခရံာ်ဖိန့ၣ် judge တၢ်အါကတၢၢ်လီၤ. တၢ်လၢပှၤခရံာ်ဖိန့ၣ် အဝဲသ့ၣ်အါဒၣ်တၢ်တက့ၢ်မ့ၢ်နီၤ, အါဒၣ်တၢ်တက့ၢ် တၢ်လၢပှၤခရံာ်ဖိန့ၣ် 60% အမျးကယၤ 60 အဆိကမိၣ်လီၤသးလၢအ perfect ခီဖျိလၢအဝဲကဲပှၤခရံာ်ဖိအဃိသတးန့ၣ် အဝဲသ့ၣ်တနီၤန့ၣ် အဝဲသးမၤလီၤအသးလၢ ယကဲပှၤခရံာ်ဖိ ယစူၢ်က့ၤနာ်က့ၤယွၤ ခီဖျိလၢယစူၢ်က့ၤနာ်က့ၤယွၤတဖျၢၣ်လီၤ အဖီခိၣ်န့ၣ် အဝဲသ့ၣ်ဟံးစိဟံးကမီၤဝဲဒၣ်အိၣ်က့လီၤ. အတမ့ၢ်လၢအဝဲသ့ၣ် thank you, အဝဲဒၣ်တမ့ၢ်လၢအဝဲသ့ၣ်ဟံးဝဲ အဝဲသ့ၣ်ဘျၢထံဘျီ စူၢ်က့ၤနာ်က့ၤတၢ်တုၤလီၤတီၤလီၤဘျီဒုန့ၣ် အဝဲဟံးဝဲစိကမီၤတမ့ၢ်ဘၣ်. အဝဲဒွး အဝဲ if အဝဲဒၣ်ဘျီဒုန့ၣ် အဝဲဒၣ်ကဲသိးဒီးလၢအဝဲသ့ၣ်မ့ၢ်သ့ၣ်ညါလီၤအသးလၢ အိ ယတၢ်စူၢ်တၢ်နာ် ယတၢ်စူၢ်တၢ်နာ်တခါအံၤန့ၣ် အဘၣ် ယတၢ်စူၢ်တၢ်နာ်တခါအံၤအဘၣ်လီၤ တၢ်ခါအံၤန့ၣ် အဝဲဒၣ်လီၤန့ၣ် ယဆိကမိၣ်န့ၣ် you have so many way to convince people မ့ၢ်နီၤ. နတလိၣ်လဲၤ bully နဘၣ်လိၣ်လဲၤ bully အဝဲသ့ၣ် တၢ်ဘူၣ်တၢ်ဘါမး န convince အဝဲသ့ၣ်သ့ န persuade အဝဲသ့ၣ်သ့တမ့ၢ်ဘၣ်. အဃိန့ၣ် ပှၤခရံာ်ဖိတနီၤနီၤခီဒုန့ၣ် အဝဲအဲၣ်ဒိးလၢ ပှၤဘိးဒးဖိကဲထီၣ်ကဒါပှၤခရံာ်ဖိ တူၢ်ဘၣ်က့ၤဝဲဒၣ်လၢတၢ်အုၣ်က့ၤခီၣ်က့ၤဘၣ်အီၤ တၢ်ဆိၣ်ဂ့ၤဘၣ်အီၤ ကဲအံၤကဲန့ၣ် အဃိသတးန့ၣ် ဒ်သိးဒီးအဝဲသ့ၣ်တူၢ်ဘၣ်န့ၣ် အဲၣ်ဒိးလၢပှၤဟဲ ပှၤတူၢ်ဘၣ်ပိာ်အဝဲသ့ၣ်ခံ ယကဲန့ၣ်အိၣ်မ့ၢ်နီၤ. အဃိသတးန့ၣ် တနီၤနီၤန့ၣ် အ over ခီဖျိလၢအဝဲအတၢ်ဆိကမိၣ်သ့ၣ်တဖၣ်န့ၣ် ခဲဖဲအံၤန့ၣ် ပတတဲဆါတၢ်ဘူၣ်တၢ်ဘါနီတမံၤမံၤဘၣ်. တၢ်လၢတၢ်ဘူၣ်တၢ်ဘါန့ၣ် နတဲဆါတန့ၢ်ဘၣ်, နတဲဆါတသ့ဘၣ်, နတမၢတသ့ဘၣ်. တၢ်ဘူၣ်တၢ်ဘါန့ၣ် တုၤလၢတၢ်ဘါတခါပှၤမ့ၢ်ဘါလီၤန့ၣ် အဂ့ၤမးပှၤဘါဝဲလီၤ. အဂ့ၤမးပှၤဘါဝဲလီၤ. အဃိသတးန့ၣ်ဒီး ပှၤကညီတနီၤနီၤမ့ၢ်နီၤ, ပာ်တ့ၢ်ဝဲဆိဖိသီတဂၤန့ၣ်, ဖိသီတဂၤန့ၣ် အိၣ်ပကတဲဆိအဂ့ၢ်ကကတစဲးဖိ ပာ်တ့ၢ်ဝဲဆိဖိသီတဂၤန့ၣ် ပကတဲလၢ general, ပကတဲလၢ general အဝဲဒၣ်ဟတၢ်ဘူၣ်တပှၤကညီလၢ စူၢ်က့ၤနာ်က့ၤယွၤသ့ၣ်တဖၣ်မ့ၢ်နီၤ. ယဲယၤနာ်က့ ယစူၢ်က့ၤနာ်က့ၤယွၤက့လီၤ. ယနာ်ယွၤအံၤလီၤ. ယတဘျၢထံတဘၣ်နာ်က့န့ၣ်, ယမ့ၢ်လီၤဘၣ်တၢ်ကီတၢ်ခဲန့ၣ် ယဃ့ဒၣ်လၢယွၤအအိၣ်လီၤ. ယတနီၣ်ဘၣ်ကစၢ်နီတဂၤဘၣ်. ယနီၣ်ဘၣ်ယကစၢ်န့ၣ် မ့ၢ်ဝဲဒၣ်ယွၤတဂၤလီၤ. ယတဘျၢထံဒံးဘၣ်နီန့ၣ် ယပလၢၢ်ဘၣ်လၢအဝဲကဲဒၣ်ပှၤအဂ့ၤတဂၤအဃိသတးန့ၣ် ယပလၢၢ်ဘၣ်လၢအဝဲကဲဒၣ်ထီဘိန့ၣ် အဝဲ တၢ်လၢနမ့ၢ်နာ်တမံၤမံၤန့ၣ် နပလၢၢ်ဘၣ်တၢ်အိၣ်မ့ၢ်နီၤ, နပလၢၢ်ဘၣ်လၢအဝဲမၤဂ့ၤနၤအိၣ်အဃိန့ၣ် နနာ်အီၤလီၤ. နမ့ၢ်တပလၢၢ်ဘၣ်ဘၣ်န့ၣ် နတနာ်အီၤဘၣ်. အဃိသတးန့ၣ် ဒ်နပလၢၢ်ဘၣ်အသိးနာ်က့ နအဲၣ်ဒိးလၢပှၤကိးဂၤဒဲးကပလၢၢ်ပိာ်နခံ, ပှၤကညီတဂၤတဂၤတဒ်သိးဒီး အဃိန့ၣ် ကဲသိးဒီးဖိသီတဲဝဲဒၣ်တၢ်, မ့မ့ၢ်လၢတၢ်ကဲသိးဒီးလၢဟီတရါဟီ, ခီဖျိလၢနဟီတရါ, နဟးအိၣ်သကိးပှၤခရံာ်ဖိ, ပှၤဘိးဒးဖိဟံၣ် ဝံၤလီၤဒ်န့ၣ် နဟီတရါ နတဲလၢနကစၢ်ဂ့ၤကဲကဲန့ၣ်, နကစၢ်န့ၣ်ဝဲဒၣ်ကဲကဲန့ၣ်လီၤ. တဲခီနကစၢ်မ့ၢ်ဂ့ၤန့ၣ် တဲန့ၣ်နကစၢ်ဂ့ၤန့ၣ်, နယွၤဂ့ၤနတဲန့ၣ် နကစၢ်ဂ့ၤနတဲန့ၣ် တၢ်လၢနစူၢ်က့ၤနာ်က့ၤအီၤတခါဂ့ၤတခါဂ့ၤ နမ့ၢ်တဲဂ့ၤတဲဝါအီၤန့ၣ် အန့ၣ်လီၤ. ဘၣ်မနုၤအဃိသတးလဲၣ်, နနာ်အီၤအဃိသတးန့ၣ် နနာ်အီၤအဃိသတးန့ၣ် နကတဲဂ့ၤအီၤလီၤ. ဘၣ်ဆၣ်သနာ်က့လၢတၢ်ဟီတရါသ့ၣ်, တၢ်ဟီတရါမ့ၢ်ဂ့ၤ, တၢ်အုၣ်သးမ့ၢ်ဂ့ၤနီၤ, ကဲသိးပှၤကညီတဂၤတဂၤန့ၣ် အစူၢ်က့ၤနာ်က့ၤယွၤန့ၣ် ခီဖျိလၢအလဲၤခီဖျိဘၣ်တၢ်အိၣ်အဃိသတးန့ၣ် အဝဲကက့ၤအုၣ်ကဒါသးယဲန့ၣ်အိၣ်. မ့မ့ၢ်တၢ်သ့ၣ်တဖၣ်န့ၣ် တဘၣ်ဒိဘၣ်ထံးဝဲတၢ်ဘူၣ်တၢ်ဘါနီတကပၤပၤဘၣ်. ဝံၤန့ၣ် မ့မ့ၢ်တၢ်သ့ၣ်တဖၣ်န့ၣ်ခီဒုန့ၣ် အဝဲဒိးဖျါထီၣ်ဝဲဒၣ်တခါလၢ အိ နကစၢ်န့ၣ်အစိကမီၤအိၣ်တထဲညါဧါ ဒီးနကစၢ်အစိကမီၤန့ၣ် ယဘၣ်သးပလၢၢ်ဘၣ်ပှၤ, ပှၤသးမ့ၢ်ဟဲထီၣ်န့ၣ်မး ပှၤဟဲထီၣ်လီၤ. လၢနကဘၣ် persuade ဝဲဒၣ်ပှၤကညီဘျီဒုန့ၣ် နကဘၣ် convince ပှၤကညီလၢ နတၢ်ဘါန့ၣ်တဂ့ၤဘၣ်, ဘါလၢတဂ့ၤ, ပာ်တ့ၢ်ဝံၤ နကဘၣ်ဟဲစူၢ်က့ၤနာ်က့ၤလၢယွၤ, ပှၤကညီ, ပှၤမိၢ်ပှၤပၢ်ပှၤမုၣ်ပှၤလုၢ်ပှၤလၢ်, တမ့ၢ်ကဲသိးဒီးပာ်လၢပှၤခရံာ်ဖိဝဲ, နကလဲၤတဲအီၤ direct ဒ်ကဲန့ၣ် အတူၢ်လိာ်နၤကန့ၢ်ဧါ. အတူၢ်လိာ်နၤတန့ၢ်ဘၣ်. ဘၣ်ဃးဒီးတၢ်တဲသ့ၣ်တဖၣ်အံၤန့ၣ် တမ့ၢ်ထဲလၢဖိသီတဂၤဘၣ်. ပှၤခရံာ်ဖိတနီၤနီၤလၢအပျုၢ်တၢ်အိၣ် အပျုၢ်တၢ်ဘူၣ်တၢ်ဘါအိၣ်တဒူၣ်န့ၣ် အါဒၣ်တၢ်တက့ၢ်လီၤ. အဝဲန့ၣ် ယဟဲတဲဒၣ်အံၤန့ၣ် ယဟဲတဲဖိသီတဂၤတီတီတမ့ၢ်ဘၣ်. ယတဲလၢပှၤကညီလၢအပျုၢ်တၢ်ဘူၣ်တၢ်ဘါတဒူၣ်န့ၣ် အသ့ၣ်ညါက့ၤတၢ်လၢနီၢ်သးလီၤ. နအိၣ်မူဒၣ်နအိၣ်မူနီၢ်ခိအဃိသတးန့ၣ် နီၢ်ခိနာ်က့နဘၣ်ကွၢ်န့ၢ်က့ၤဒီး နီၢ်သးနာ်က့နဘၣ်ကွၢ်က့ၤလီၤ. ဒီးနသုမ့ၢ်ပာ်သးလၢသုအိၣ်မူလၢနီၢ်သးသ့လံဒီးန့ၣ် သံကွံာ်ဟီ, သံကွံာ်ဟီ. ဖဲနသုသံအဆၢကတီၢ်န့ၣ် ယကလဲၤကွၢ်ပၠးစးဝါတထံၣ်, မ့ၢ်သုလၢသုပှဲၤထဲလဲၣ်. ယမ့ၢ်ထံၣ်တမှံဘၣ်နသုလၢသုဟးထီၣ်လၢသုတလါခိၣ် သုယူၤထီၣ်ကဲကဲသိးဒီးလၢ ကဲလဲၣ် ကပီၤ ကဲလဲၣ် မူခိၣ်ကလူးဧါ မတၤဒုကလူးဧါဒု အဝဲန့ၣ်ဒု ယဆိကမိၣ်န့ၣ် ပှၤခရံာ်ဖိ ပှၤဘိးဒးသ့ၣ်တဖၣ်န့ၣ် ခဲကဲကဲထီၣ်ကဒါ ကစူၢ်က့ၤနာ်က့ၤဝဲဒၣ် ပှၤခရံာ်ဖိဒီဒူၣ်မ့ၢ်နီၤ. ဆၢကတီၢ်မုၢ်မဆါခဲခဲအံၤန့ၣ် နကဘၣ်ပၠးလၢ သက်သေထောက်ထား လဲၣ်လဲၣ်လီၤ. နမ့ၢ်တဲတၢ်တခါန့ၣ်ဂ့ၤန့ၣ် နကဘၣ်ပၠးလၢ အထောက်အထား. နမ့ၢ်တဲတၢ်ဝဲန့ၣ်အဂ့ၤ နဘၣ်ပၠးလၢ အထောက်အထား. အိ နကဆ့ၣ်နီၤတဲလၢကါပူၤ ယတၢ်ဟ့ ယတၢ်ဘါန့ၣ်ဂ့ၤ, ယတၢ်ဘါန့ၣ်ဂ့ၤ, သုတၢ်ဘါန့ၣ်တဂ့ၤဘၣ်, သုတၢ်ဘါန့ၣ်မတၤဒု, သုတၢ်ဘါန့ၣ်မတၤဒု, တၢ်တဲဝဲန့ၣ်န့ၣ် တမ့ၢ်လၢနသုအဲၣ်သုတၢ်ဘူၣ်တၢ်ဘါဘၣ်. တထူဆါလၢနသုမၤဟးဂီၤ, သုမၤဟးဂီၤသုတၢ်ဘူၣ်တၢ်ဘါအလုၢ်အလၢ်သကဲးပဝး အဝဲဒၣ် အသူးအသ့ၣ်ဘၣ်. တၢ်လၢပတၢ်ဟၢ ကၢ်သိးဒီးဖိသီတဲဝဲဒၣ်တခါအံၤန့ၣ်, တၢ်တဲတခါ ပမ့ၢ်ကတဲမ့ၢ်ဆိကမိၣ်န့ၣ် အကဘၣ်, ပမ့ၢ်တဲတၢ်တဲတခါန့ၣ် ယဆၢမုၢ်လၢ်လၢ ပကဘၣ်ကွၢ်မးနီၤ, ပကဘၣ်ကွၢ်မး, ယကဒိကနၣ်သု, အတဲဒၣ်တစဲးဖိ သုကစၢ်ကျီတၢ်ဂီၤတၢ်ဖီၣ်ဒီးလီၤထွံလံ. သုကဘၣ်ပီၢ်ယၢ်လီၤသး, ကိးထီၣ်ကစၢ်ယွၤဖိသၣ်, ကစၢ်ယွၤန့ၣ် ကစၢ်ယွၤမူ, ကိးထီၣ်ကစၢ်ယ့ၣ်ၡူးခရံာ်. နကစၢ်ယွၤမူဧါ, နကစၢ်ယွၤသံဧါ, အိၣ်ခိးဘၣ်စၢၤ ယကနၣ်သုလၢအခီၣ်ထံးဒံး. ယဆိကမိၣ်န့ၣ် နကစၢ်ယွၤန့ၣ်တမူဘၣ်. နကစၢ်ယွၤန့ၣ်အသံ, နကစၢ်ယွၤန့ၣ်မုၣ်ကီၤလံၢ်ကစၢ်ယွၤအဃိသတးန့ၣ် နဘၣ်ဟးတဲတရီတပါဝဲတၢ်ဘူၣ်တၢ်ဘါမး. Jesus is the only way နာ်က့န့ၣ် ပှၤကညီလၢ မ့ၢ်ကဲန့ၣ် ယသ့ပှၤကညီတနီၤနီၤန့ၣ် အဝဲ ပှၤကညီတနီၤနီၤန့ၣ်နီၤ, အဝဲအဲၣ်ဒိးအိၣ်ဃူဒၣ်ဖိသီ, အိၣ်ဃူန့ၣ် တဘၣ်နီတမံၤမံၤဘၣ်. နအိၣ်ဃူန့ၣ် နဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် you need to be make sense. နကဘၣ်မ့ၢ်ဝဲဒၣ်ပှၤကညီတဂၤလၢနတဲဒၣ်န့ၣ် အတဘၣ်ဒိဘၣ်ထံးပှၤကညီတဂ့ၤနီၤ. ပှၤဘါလၢညါခါန့ၣ် ပမ့ၢ်တဲလၢပှၤဘါသီခါန့ၣ် အဝဲကဆူၣ်အဃိသတးန့ၣ် ပကတဲလၢပှၤဘိဒၣ်. တၢ်ဘါလၢညါခါန့ၣ် ဟဲထီၣ်ဆိဆိကတၢၢ်န့ၣ် တၢ်ဘါမတၤဒ်လဲၣ် လၢပဝဲဒၣ်ကီၢ်ပယီၤအပူၤန့ၣ် ဘိဒၣ်တၢ်ဘါလီၤ. ဘိဒၣ်တၢ်ဘါလီၤ. အဃိသတးန့ၣ် သုမ့ၢ်တဲလၢ အိ ယနာ်တၢ်ဘါတခါအံၤန့ၣ် အဂ့ၤနမးဒံး နသုတၢ်ဘါကဲအံၤကဲနုာ်ခီဒုဒီးန့ၣ် ပှၤကညီလၢဘါဘိဒၣ်ဒုန့ၣ် တအိၣ်ဖျဲၣ်လီၤဖျိသံမုၢ်နီတဂၤ. ဟါ, အိၣ်ဖျဲၣ်လီၤဖျိန့ၣ် အသံပှဲၤဂၤလီၤ. န့ၣ်အဝဲတၢ်ဘူၣ်တၢ်ဘါမုၢ် အဝဲဒၣ် အဝဲတၢ်စူၢ်တၢ်နာ်ကစၢ်ယွၤမုၢ်. ကဲသိးဒီးလၢပှၤခရံာ်ဖိတနီၤနီၤ အမၤအီၣ်မၤအီသ့ဒီး ပှၤဘူၣ်ဒးဖိတနီၤနီၤနာ်က့လၢအတၢ်စူၢ်တၢ်နာ် အကစၢ်ဒၣ်ဝဲအဖီခိၣ်နာ်က့န့ၣ် အစူၢ်အနာ်ဝဲဒီးအကစၢ်မၤဂ့ၤအီၤမၤစၢၤအီၤယ့ၣ်လီၤ. ပမ့ၢ်ဘၣ်တဲန့ၣ်မး, ခဲခဲအံၤန့ၣ် တၢ်ဘူၣ် ခဲခဲအံၤလၢပှၤ တၢ်ဘူၣ်တၢ်ဘါခဲခဲအံၤန့ၣ် ပှၤခရံာ်ဖိလၢလၢအဘါယွၤ နာ်အီၣ်ယွၤ စူၢ်က့ၤနာ်က့ၤယွၤန့ၣ် အနာ်ဝဲလၢတၢ်ကစုကစုပူၤသ့လီၤ. ဝံၤန့ၣ်ဘၣ်သးဟးကၠီၤတၢ်သးခုကစီၣ်ဧါ, ကၠီၤခီတၢ်ခွဲးတၢ်ယာ် ကၠီၤတၢ်သးခုကစီၣ်န့ၣ် တဲကစၢ်ယွၤကလုၢ်ကထါန့ၣ် ဟီတရါ ဒ်သိးဒီးလၢလၢသုကစၢ်တဲလီၤပာ်သုလၢလၢ ဟးစိာ်တၢ်သးခုကစီၣ် ဟးရၤလီၤယကလုၢ်ကထါ, မ့ၢ်ဧါ, လၢကဟးကွဲန့ၢ်လွဲန့ၢ်က့ၤဝဲဒၣ်ဟူပှၤကညီလၢစူၢ်က့ၤနာ်က့ၤအီၤဒ်န့ၣ်မ့ၢ်ဧါ. အဝဲန့ၣ်န့ၣ် သုကစၢ်ဟ့ၣ်သုတၢ်ခွဲးတၢ်ယာ်ပှဲၤပှဲၤန့ၣ်လီၤ. သုကစၢ်န့ၣ် တဟ့ၣ်သုကစၢ်ယွၤကစၢ်ခရံာ်ဧါ, တဟ့ၣ်သုလၢကဘၣ်ဟးတဲပှၤဆါပှၤတၢ်ဘူၣ်တၢ်ဘါဘျီ ဘၣ်ဟးက့ၤဘါတၢ်လၢသုဘၣ်. ခီဖျိလၢသုမၤကဲကဲန့ၣ် အါတလၢအဃိသတးန့ၣ်မး ခီဖျိလၢသုမၤကဲန့ၣ် အါတလၢအဃိသတးန့ၣ် မုၢ်မဆါတနံၤညါအံၤန့ၣ် ပှၤခရံာ်ဖိလၢလၢအတလူၤပိာ်ထွဲခရံာ်တၢ်အိၣ်မူဘၣ်အိၣ်ဒီဒူၣ် ပှၤခရံာ်ဖိလၢလၢပာ်လီၤသးလၢယၤ ယကဲခရံာ်, ယကဲပှၤခရံာ်ဖိ, ယစူၢ်ယနာ်ယွၤ, ခရံာ်ဖိလုၢ်လၢ်န့ၣ် အလူၤပိာ်ထွဲအိၣ်ဧါ, 100% န့ၣ် ကိးဂၤဒဲး အိၣ်ဧါ. ပမ့ၢ်ဘၣ်တဲန့ၣ် ပှၤပ့ၤပိာ်ပှၤဘှ့ၤဘှီန့ၣ်မး, နသုခရံာ်ဖိတဒူၣ်အံၤလီၤ. နသုဟးဝးတၢ်လီၢ်ကိးတီၤဒဲး, ဟီၣ်ခိၣ်ဒီတဖျၢၣ်, ဘၣ်သ့ၣ်သ့ၣ်ပှၤဘူဒးန့ၣ် အကအိၣ်ဝဲဒၣ်တၢ်လီၢ်ကိးတီၤဒဲးစ့ၢ်ကီးလီၤ. ပှၤဘူဒးန့ၣ်မး တၢ်လီၢ်တတီၤန့ၣ် အဖၠါအိၣ်တဖျၢၣ်သ့ၣ်ဘါဝဲသ့. သုသ့ၣ်ညါ, မ့မ့ၢ်နသုပှၤခရံာ်ဖိတဒူၣ်အံၤလၢသုပာ်သးလၢသုလၢသုပှဲၤသုဟးတဲဆါပှၤတၢ်ဘူၣ်တၢ်ဘါတဒူၣ်အံၤ ယတဲသု, လၢတဲဆါပှၤတၢ်ဘူၣ်တၢ်ဘါတဒူၣ်အံၤလီၤနီၤ. နဟးဝးစ့တဘ့ၣ်န့ၣ်, ပှၤကညီအသရိာ်ဧါ, မ့ၢ်ကိၤလၤဝါအသရိာ်ဧါန့ၣ်, သုတဒူၣ်အံၤလီၤ သုသရိာ်အါ. မ့မ့ၢ်ကဲန့ၣ်ဒီး ပှၤမ့ၢ်ဘၣ်သး, ပကဲသိးဒီးလၢပဝဲဒၣ်ပကဲပှၤခရံာ်ဖိအဃိန့ၣ် ပတဘၣ်သးတဲတရီတပါယွၤ, ပတဘၣ်အဲၣ်ဒိးတဲတရီတပါခရံာ်ဘၣ်. အအံၤပှၤကညီလၢအ Buddha တဂၤမ့ၢ်တဲသုန့ၣ် ဆါဆါလီၤ, အဝဲလီၤတံၢ်လီၤဆဲးလီၤ. ကွၢ်ကဒါလၢသုတၢ်အိၣ်သးန့ၣ် နလဲၤစီ state တဘ့ၣ်န့ၣ်, ပကတဲလၢကလုာ်ဂၤဘၣ် ပကတဲပှၤကညီဖိနီၤ. အသရိာ်န့ၣ်အိၣ်ပှဲၤဖျၢၣ်လဲၣ်. ဝံၤနလဲၤကွၢ်တၢ်လီၢ်တတီၤန့ၣ်န့ၣ် သီခါဖၠၣ်ဂ့ၤ, Buddha ဖၠၣ်န့ၣ်အိၣ်ပှဲၤဖျၢၣ်လဲၣ်. Buddha ဖၠၣ်န့ၣ်အိၣ်တဖျၢၣ်န့ၣ် ဝဲအိၣ်ဒၣ်သ့. န Christian အသရိာ်န့ၣ် အိၣ်တဖျၢၣ်အိၣ်တသ့ဘၣ်. အဘၣ်လဲၣ်. အတၢ်ဃူတၢ်ဖိးတအိၣ်. ဝဲဒၣ်ပှၤဖၠၣ်န့ၣ် သီခါဖးဒိၣ်အိၣ်သၢပၢ်သ့. နသုသရိာ်န့ၣ် သရိာ်တဖျၢၣ်, တၢ်အိၣ်ဖှိၣ်သရၣ်လၢအဒိၣ်ကတၢၢ်အိၣ်သၢဂၤန့ၣ်ဧါ. အန့ၣ်န့ၣ် သုကဘၣ်က့ၤကွၢ်ကဒါ နသုတၢ်ဂံၢ်စၢ်ဘါစၢ်နဝၤ. ပှၤကညီလၢအဘါ Buddha တဒူၣ်န့ၣ် တဲနၤ, ကီၢ်ပယီၤန့ၣ် အိၣ်ဖျဲၣ်ထီၣ်လၢနံၣ်မနုၤလဲၣ်. ဘၣ်န့ၣ် အိၣ်သူၣ်လီၤသးဟီၣ်ခိၣ်ချၢအံၤန့ၣ် ကဲသိးဒီးလၢ Buddha န့ၣ် အိၣ်သူၣ်လီၤသးနံၣ်ပှဲၤဆံလံလဲၣ်. ဘၣ်မနုၤအဃိသးလၢအဝဲဂၢၢ်ကျၢၤဒံးလၢမုၢ်မဆါတနံၤညါအံၤလဲၣ်. ပှၤကစၢ်နာ်က့ ပှၤတၢ်ဘူၣ်တၢ်ဘါ ပှၤကစၢ်အဲၣ် ပှၤကစၢ်ကဟုကယာ် ပှၤကစၢ်စူၢ်က့ၤနာ်က့ၤဒီး အကစၢ်ဒၣ်ဝဲန့ၣ် အကစၢ်ဒၣ်ဝဲန့ၣ် အဝဲစူၢ်နာ်ဒီး အဝဲဒၣ်အကစူၤအကစၢ်န့ၣ် မၤဆိၣ်ဂ့ၤဆိၣ်ဝါအီၤလီၤ. နဟူအဖိသီ, ဒီးပှၤကညီလၢအဆဲးပျုၢ်သးတဒူၣ်န့ၣ်, ပှၤကညီလၢအဆဲးပျုၢ်သးလၢတၢ်ဘူၣ်တၢ်ဘါမုၢ်မဆါတနံၤညါ သုက့ၤကွၢ်ကဒါက့ၤအ history သ့ၣ်တဖၣ်န့ၣ်, အါတက့ၢ်လၢပှၤအီကသံၣ်မူၤဘှီး, ခိၣ်နူာ်ဘၣ်ဒိ ခိၣ်နူာ်ပျုၢ်မး လဲၤမၤထီၣ်က့ၤလၢတၢ်ဘူၣ်တၢ်ဘါတစဲးတမှဲၤဘျီဒုန့ၣ် မ့ၢ်ကစၢ်ယွၤဟဲတဲတၢ်လီၤနီၢ်ကီၢ်က့ၤဧါ. မ့တမ့ၢ်ဘၣ် အကသံၣ်ကသီလၢအမူၤတပျၢ်ဒံးဘၣ်တဒူၣ်န့ၣ် တဲတၢ်လီၤအီၤဟီအါမးန့ၣ် တသ့ၣ်ညါဘၣ်. လၢန့ၣ်အဖီခိၣ်န့ၣ် မၤဟးဂီၤအါထီၣ်ပၠး ပှၤစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် ပှၤစူၢ်က့ၤနာ်က့ၤယွၤသ့ၣ်တဖၣ်အမံၤအသၣ်အသူးအသ့ၣ်အလၤကပီၤဒံး သုတၢ်န့ၣ် over မး. ခဲခဲအံၤန့ၣ် ပှၤလီၤထွံလီၤယွၤန့ၣ်မး တမ့ၢ်ပှၤ Buddha ဖိဘၣ်. ပှၤ Buddha ဖိန့ၣ် တဲနၤ အအဲၣ်လိာ်သးဃူဂ့ၤမး. နလဲၤပၠးစီစ့ပှဲၤဘ့ၣ်လဲၣ်. သီခါဖၠၣ်န့ၣ် မ့ၢ်အိၣ်န့ၣ် အိၣ်တဖျၢၣ်လီၤ. တဖျၢၣ်န့ၣ် ပှၤ Buddha ဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးလဲၤဘါသီခါဖၠၣ်တဖျၢၣ်န့ၣ်လီၤ. အတကဲသိးဒီးနသုပှၤခရံာ်ဖိဘၣ်. သရိာ်တဖျၢၣ်န့ၣ် မ့ၢ်ပှၤတၢ်အိၣ်ဖှိၣ်သရၣ်မ့ၢ်အိၣ်ခံဂၤလံဘျီဒ်န့ၣ် လွဲၢ်လံ. တၢ်အိၣ်ဖှိၣ်န့ၣ် ကဘၣ်လီၤဖးလီၤ. ဝံၤန့ၣ် တဂၤလၢကစၢ်သရိာ် တဂၤလၢကစၢ်သရိာ်လီၤ. နသုတၢ်န့ၣ်မ့ၢ်ကဲ နသု ပှၤခရံာ်ဖိန့ၣ် မ့ၢ်ကဲစ့ပၠးဘၣ်ယၤတစဲးဖိအဖိသီ, တၢ်လၢပှၤခရံာ်ဖိန့ၣ် ပှၤကဲပှၤခရံာ်ဖိလံ ပှၤနာ်ကစၢ်ယွၤလံ ပှၤစူၢ်က့ၤနာ်က့ၤတၢ်လံန့ၣ် ပှၤကက့ၤတုၤလၢတၢ်အုၣ်က့ၤခီၣ်က့ၤလီၤန့ၣ်, တၢ်အုၣ်က့ၤခီၣ်က့ၤတခါန့ၣ်ခီဒုန့ၣ်, ယအဲၣ်ဒိးတဲလၢလၢ သုတဘၣ်လိၣ်ဟးသံကွၢ်ပှၤကညီလၢလၢ, နသုကစၢ်န့ၣ်မၤစၢၤသုမနုၤလဲၣ် တလိၣ်သံကွၢ်ဘၣ်. မ့ၢ်ကစၢ်လၢနသုနာ်တဂၤန့ၣ် နသုမ့ၢ်ပာ်ကဲအီၤန့ၣ်မး သုတဟးစီၤကါပှၤတၢ်ဘူၣ်တၢ်ဘါက့ၤဘၣ်. အအံၤပှၤကညီလၢ သူကသံၣ်မူၤဘှီး အကသံၣ်တဲတၢ်တကတၢၢ်ဒံးဘၣ်တဒူၣ်အံၤလီၤ. ဟးမၤပ့ၤပိာ်တၢ်. အဃိသတးန့ၣ် ယအဲၣ်ဒိးတဲဘၣ်သးပှၤကညီလၢ Buddha တကပၤန့ၣ်နာ်က့န့ၣ်, နသုတဘၣ်ဆိကမိၣ်လၢလၢပှၤကညီလၢလၢစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် အကသးလီၤပလိာ်လီၤအီၤန့ၣ် ဆိကမိၣ်တဂ့ၤ. အနီၢ်ကီၢ်န့ၣ် တဘၣ်သးတဲတၢ်ဘူၣ်တၢ်ဘါဘၣ် တၢ်လၢယၤန့ၣ် တၢ်ဘူၣ်တၢ်ဘါန့ၣ် ယဘၣ်သး living alone လီၤ. ယၤနာ်က့ ယမ့ၢ်တဲတတဲဒီး ယမ့ၢ်သမၢဘၣ်ပှၤတၢ်စူၢ်တၢ်နာ်လီၤန့ၣ် ကဲဒီးလၢယတၢ်ကမၣ်အိၣ်လီၤ. အဃိန့ၣ် တဘၣ်သးတဲဘၣ်, ဘၣ်သးကဘၣ်ဃးဒီးတၢ်တခါအံၤဟီဒ်န့ၣ် ယကဘၣ်တဲလၢလၢ, ဘၣ်မတၤဒ်အဃိသတးန့ၣ် လၢညါခါတဘျီန့ၣ် အဝဲဒၣ် ဒ့မုၣ်စနိခွံဧါ, စနိခွံတဂၤန့ၣ် အဝဲတဲဘၣ်ဃးဒီးလၢဖိသၣ်ဖဲပှၤဒိးဘျၢထံတဂၤန့ၣ် အီၤနာ်က့တမ့ၢ်သ့ၣ်ညါဝဲလီၤတံၢ်လီၤဆဲးက့ၤဘၣ်, အသးအဝဲ ကွၢ်တၢ်လၢလၢပှၤတဲဆါပှၤဘါသီခါအဃိသတးန့ၣ် အဝဲထံၣ်လၢလၢပှၤဘါသီခါတဂၤ အဝဲလဲၤမၤဆူၣ်ဝဲဒၣ်ယဲန့ၣ် ဘျီဒ်န့ၣ် အသးတမုာ်ဘၣ်. ဘျီဒီးအဝဲတဲဝဲဒၣ်ဆူးဆူးဆါဆါက့ၤလီၤ. လၢတၢ်တဘျီန့ၣ် ခီဖျိလၢအဝဲတဲန့ၣ် ကမၣ်န့ၣ်ဒီး ယဆၢထၢၣ်တဲ, အအံၤန့ၣ် ဖိသီတဂၤတဲဒၣ်ကမၣ်အဃိန့ၣ် ယဘၣ်တဲလီၤ. ယဲတၢ်ဘူၣ်တၢ်ဘါအံၤတခွဲခြားဘၣ်. အအံၤကနၣ်စၢ်ကွၢ်, အဝဲဒၣ်ကသံၣ်မူၤဘှီး ကစၢ်မုၣ်ကီၤလံၢ် တၢ်ဟၢအဝဲဒၣ်ဝံဘျၣ်သရၣ်ဘျၣ်တဒူၣ်အံၤတဲဒၣ်အံၤတထံၣ်, တၢ်ပှၤကညီကဲအံၤန့ၣ် ထံၣ်ဘၣ်နီတဘျီဘျီဘၣ်အံၤတၢ်အိၣ်မူပူၤ ပှၤဘါတၢ်ဂီၤတၢ်ဂီၤ တၢ်ဖီၣ်သ့ၣ်ဧၢ, ဆၢကတီၢ်ဝဲအံၤ မ့ၢ်ဆၢကတီၢ်လၢသုကဘၣ်ပီၢ်ယၢ်လီၤသးလံ. ကယဲၢ်ပှၤဘါတၢ်ဂီၤတၢ်ဖီၣ်လၢ ယဆိကမိၣ်ဒုးပှၤကညီလၢကဘၣ်ပီၢ်ယၢ်လီၤအသးန့ၣ်ဒုး ယဆိကမိၣ်ပှၤကညီလၢဟးတဲတရီတပါ ပှၤတၢ်ဘူၣ်တၢ်ဘါတဒူၣ်န့ၣ် ကဘၣ်ပီၢ်ယၢ်လီၤသး, ဒီးပှၤကညီလၢပှၤတဘၣ်သးလဲၤပိာ်အခံဘၣ် ဟးဃီတပှၢ်ပှၤကညီတဒူၣ်န့ၣ် ကဘၣ်ပီၢ်ယၢ်လီၤအသး. ပှၤဘါတၢ်ဂီၤတၢ်ဂီၤ တၢ်ဖီၣ်သ့ၣ်ဧၢ, ဆၢကတီၢ်ဝဲအံၤ မ့ၢ်ဆၢကတီၢ်လၢသုကဘၣ်ပီၢ်ယၢ်လီၤသးလံ. ကယဲၢ်ပှၤဘါတၢ်ဂီၤတၢ်ဖီၣ်လၢခိၣ်ကျၢၢ်ခဲလၢာ်န့ၣ်, အတၢ်လီၢ်ကျဲမုၢ်မဆါတနံၤညါ ထံဒိၣ်ဃိၣ်ယွၤ အဝ့ၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤလၢာ်လံ. သုတၢ်ဂီၤတၢ်ဖီၣ်န့ၣ် မ့ၢ်န့ၣ် အဝဲဒၣ်ထံဒိၣ်ခိၣ်ယွၤလီၤကီၢ်ပယီၤဒီတဘ့ၣ်, East Asian ဒီတဘ့ၣ်န့ၣ် မ့ၢ်က ပှၤဘါဟၢပှၤ Buddha တၢ်လီၢ်တၢ်ကျဲလဲၤလဲၤလီၤသၢ, ပှၤခရံာ်ဖိတၢ်လီၢ်တၢ်ကျဲတအိၣ်ဘၣ်သၢ, ပှၤခရံာ်ဖိဒ်မ့ၢ်ကတဘၣ်စံၣ်ယီၤ အဝဲဒၣ်ဟ အကစၢ်ဘၣ်သၢ, ပှၤဘၣ်စံၣ်ယီၤအကစၢ်န့ၣ် လၢအိၣ်ဒၣ်လၢပှၤဘါ Buddha လီၤသၢ, တဲဒၣ်န့ၣ် တဲကွၢ်တဲကွၢ်မး. အုၣ်က့ၤခီၣ်က့ၤသုတန့ၢ်ဘၣ်. သုကစၢ်ယွၤ လၢအမ့ၢ်တၢ်ဂီၤတၢ်ဖီၣ်န့ၣ် အမ့ၢ်မူဒီး အကဘၣ်အုၣ်က့ၤခီၣ်က့ၤသုဒီး, ခဲခဲအံၤ သုကဘၣ်ယီၤကဒါလၢသုတၢ်ဂီၤဒီး, သုကဘၣ်မၤစၢၤက့ၤလၢသုတၢ် မ့ၢ်ကဲခဲအံၤန့ၣ် ပှၤကစၢ်တၢ်ဘူၣ်တၢ်ဘါ ပှၤကစၢ်ဖဲပှၤကယီၤဘၣ်လီၤ. အဘၣ်ဆဲးနၤမတၤဒ်လီၤ. ပှၤလဲၤဘါလၢနဟံၣ်ပူၤဧါ, ပှၤလဲၤယီၤလၢနမဲာ်ညါ ဟါ. Hey Sky Moo, who do you believe, Jesus or Buddha? အရ့တဒိၣ်ဘၣ်. ယနာ်ခရံာ်ဧါ, ယနာ်ယွၤ, ယနာ် Buddha, အရ့တဒိၣ်ဘၣ်. တၢ်လၢအရ့ဒိၣ်န့ၣ် ပှၤကညီန့ၣ် အတဲဒၣ်န့ၣ် တဘၣ်ဘၣ်ဒိဘၣ်ထံးပှၤကညီဘၣ်. အီ ယၤအံၤစူၢ်က့ၤနာ်က့ၤယွၤလံ, ယကဘၣ်ဟးတဲဆါပှၤတၢ်ဘူၣ်တၢ်ဘါအလီၢ်အိၣ်ဧါ. အအံၤတဲဒၣ်ယဲနာ်က့ ပှၤကညီလၢလၢဘါ Buddha ကနၣ်မ့ၢ်တမုာ်ဘၣ် ကဘၣ်အ့ၣ်လိာ်သးလၢပှၤခရံာ်ဖိ, ဝံၤပှၤခရံာ်ဖိတဂၤဒီး ကနၣ်ဒီးဝဲဒၣ်လၢပှၤ Buddha တဂၤန့ၣ် တဲဆၢအီၤဒီး ကနၣ်မ့ၢ်တမုာ်ဘၣ်ဒီး ပှၤခရံာ် ပှၤ Buddha တဂၤဂဲၤဆၢထၢၣ်တဲဒီး နၤတဲယၤတဲလီၤန့ၣ် ကဲထီၣ်ဝဲတၢ်ဖးဒိၣ်န့ၣ် မၤစၢၤတၢ်မ့ၢ်တသ့ဘၣ်န့ၣ်မးဖိသီ, တလိၣ်မၤဟးဂီၤတၢ်ဘၣ်. ပှၤတၢ်ဂီၤန့ၣ် ဖဲပှၤကဘါ, တမ့ၢ်ပှၤလဲၤဘါနၤဘၣ်. ဝံၤန့ၣ်ပှၤတလဲၤပာ်ထီၣ်လၢနဟံၣ်ပူၤ, ပှၤတလဲၤမၤအီၣ်လၢယၤညံအိၣ်ခိၣ်ပှၤဘါလီၤဘၣ်. ပှၤဘါလၢကျဲကပၤအီၤဒီး တမ့ၢ်နတၢ်ဂ့ၢ်ဘၣ်. နဲနဘၣ်သးဘါဘၣ်သး တၢ်လၢနစူၢ်နနာ်, ဘါလၢအဂ့ၤကတၢၢ်, မၤလၢအဂ့ၤကတၢၢ်. အအံၤန့ၣ် နမၤဟးဂီၤဝဲဒၣ်ပှၤခရံာ်ဖိအသူးအသ့ၣ်အလၤကပီၤထဲလဲၣ်. ပှၤကညီတနီၤနီၤန့ၣ် အိၣ်ဃူဖိသီ, ပှၤခရံာ်ဖိတနီၤနီၤန့ၣ်, အဝဲသ့ၣ်အိၣ်ဃူဖိသီန့ၣ် လၢတၢ်ဂ့ၢ်မနုၤန့ၣ် အဝဲသ့ၣ်န့ၣ် devil people အဃိန့ၣ် ဘၣ်သးမၤနီၣ်သးန့ၣ် က့ၤမၤလၢသုမ့ၢ်က့ၤထီၣ်လၢမူခိၣ်ဘီမုၢ်ခဲကၢၤ, ခဲခဲအံၤသုအိၣ်လၢနီၢ်ခိ, တၢ်လၢပှၤအိၣ်လၢနီၢ်ခိန့ၣ်, ပှၤကဘၣ်သ့ၣ်ညါနီၢ်ခိတၢ်တူၢ်ဘၣ်ခီၣ်ဘၣ်. နဟးဟံးန့ၢ်လၢနီၢ်သးဘျီ နဟးလူၤပဒိၣ်ပဒ့ၣ်တၢ်, ကဲသိးပှၤတပံပှၤတကၠီၣ်ဘၣ်, မ့ၢ်သးစီဆှံဝးနီၢ်ကီၢ်တဝးနီၢ်ကီၢ်ပှၤတသ့ၣ်ညါဘၣ်. အဝဲန့ၣ်န့ၣ် နီၢ်ကစၢ်တဂၤတၢ်တူၢ်ဘၣ်, ပှၤတလဲၤတူၢ်ဘၣ်ပိာ်နခံဘၣ်အဃိန့ၣ် ပှၤတသ့ၣ်ညါဘၣ်. အအံၤလၢနဟးရိးကြီတၢ် ကဲသိးဒီးကီၤလၤကျိာ် မတၤဒုကျိာ် ပှၤမ့ၢ်ကွၢ်နၤ နကွၢ်မုာ်, ပှၤကညီလၢတသ့ၣ်ညါဝဲဒၣ် ယွၤကလုၢ်ယွၤကထါဒံးဘၣ် တပလၢၢ်ဘၣ်ဒံးဘၣ်သ့ၣ်တဖၣ်န့ၣ်, အဆိကမိၣ်ဝဲဒၣ်နၤလၢပှၤပျုၢ်န့ၣ်, နဆိကမိၣ်လၢပှၤကဆိကမိၣ်လၢနသးစီဆှံဝးလီၤလၢနပူၤန့ၣ် ပှၤဆိကမိၣ်နၤလၢပှၤပျုၢ် ကဲသိးဒီးလၢနဆိကမိၣ်လၢ ပှၤဘါတၢ်ဂီၤတၢ်ဖီၣ်န့ၣ်အပျုၢ်ယဲလီၤ. နဲနကဲသိး နဆိကမိၣ်နၤယဲန့ၣ်ယဲလီၤနဟူဧါ. တၢ်တမံၤလၢပှၤမ့ၢ်တစူၢ်တနာ်ဘၣ်န့ၣ် ပှၤဆိကမိၣ်လၢအပျုၢ်ကီခါဒဲးလီၤ. နထီၣ်လံာ်စီဆှံကၠိတထံၣ်ထံၣ်က့ၤနၤအံၤ, နလဲၤထီၣ်လံာ်စီဆှံကၠိဖဲလဲၣ်, နလဲၤထီၣ်လံာ်စီဆှံလၢဒ့ဝ့ၤလါန့ၣ်, ဒ့ဝ့ၤလါဝဲဒၣ်ခီဖျိလၢဟးတဲတရီတပါဝဲတၢ်ဘူၣ်တၢ်ဘါဝဲဖီၣ်တဘျီလံနီၢ်ဘၣ်န့ၣ်ဧါ. နၤန့ၣ်နအိၣ်လၢ Canada နီၤ, နအိၣ်လၢထံချၢကီၢ်ချၢ, နဟးတဲဆါပှၤတၢ်ဘူၣ်တၢ်ဘါတန့ၢ်ဘၣ်. ဘၣ်သးစူၢ်ဘၣ်သးနာ်ဘၣ်သး တၢ်လၢနစူၢ်နနာ်န့ၣ်စူၢ်နာ်, မတၤတဂၤလဲၤတရီနၤလဲၣ်. ပှၤမ့ၢ်လဲၤတရီနၤတဂၤန့ၣ် လဲၤတဲအီၤလၢပလံၤန့ၣ် ပလံၤဖီၣ်န့ၢ်နၤလီၤ. နအိၣ်ဒၣ်အံၤလၢ freedom of speech, freedom of religion, okay? နမ့ၢ်အဲၣ်ဒိးတဲလၢပှၤဘါဘူဒၣ်ဖိသ့ၣ်တဖၣ်န့ၣ် အဘါတၢ်ဂီၤတၢ်ဖီၣ် တတုၤလၢတၢ်အုၣ်က့ၤခီၣ်က့ၤဘၣ် တဲဝဲဒၣ်ဘၣ်. ယထံၣ်မ့ၢ်အသံန့ၣ် ပှၤလဲၤခူၣ်လီၤန့ၣ် တဂဲၤဆၢထၢၣ်မုာ်နီတဂၤမး. အသံန့ၣ် ပှၤဒွဲၣ်အူထီၣ်မုာ်မုာ် အခါဘၣ်မုာ် အလီၤဘှံးလီၤမုာ် အတဂဲၤဆၢထၢၣ်မၤပျံၤမၤဖုးပှၤညီ တီၢ်ဟးလူၤတီၢ်ညီလဲၤကွၢ်နီတဂၤလီၤ. ဝံၤန့ၣ် ဘူဒၣ် တၢ်ဘူၣ်တၢ်ဘါအံၤန့ၣ် အိၣ်ပာ်လၢမိၢ်ပၢ်ဖံဖုကၠိလူညါခါ နံၣ်လၢအကယၤလၢအကထိလံ. စူၢ်နာ်စူၢ်နာ်ဝဲဒၣ်တုၤလၢမုၢ်မဆါတနံၤညါအံၤ တၢ်မၤအသးလၢအဝဲသ့ၣ်ကျါလၢတၢ်မတၤဒုအိၣ်လီၤ. တၢ်တမၤဟးဂူာ်မၤဟးဂီၤမုာ် အဝဲသ့ၣ်နီတမံၤမုာ်. ယထံၣ်မ့ၢ်ပှၤဘူဒၣ်ဖိတဖၣ်န့ၣ် အိၣ်မူဂ့ၤမုာ် သူၣ်ထီၣ်မုာ်ဟံၣ်ဖိဃီဖိ ကကနနမုာ်. ၡိလီၤခိၣ်မၤတၢ်မၤ ကဲသိးဒီးသုကဲပှၤခရံာ်ဖိဒီး အမၤအီၣ်မ့ၢ်ဝဲကနလီၤမုာ်. တလိၣ်လၢလၢအဝဲန့ၢ်ဘၣ်တၢ်အုၣ်က့ၤခီၣ်က့ၤလၢအဘၣ်လဲၤဘါခရံာ်မး န့ၢ်ဘၣ်တၢ်အုၣ်က့ၤခီၣ်က့ၤတမ့ၢ် ယဲယၤန့ၣ် ယနာ်ယွၤ, ယတဘျၢထံတဘၣ်နာ်က့ ယနာ်ယွၤ. ဘၣ်မနုၤဃိသးလၢယတဲလၢယမနာ် ယတဘျၢထံဘၣ်နာ်က့ တဲလၢယကဲပှၤခရံာ်ဖိ, ယနာ်ယွၤလဲၣ်, ယနာ်ယွၤလီၤ ယကဲထီၣ်ပှၤခရံာ်ဖိလီၤ, ယကဲပှၤစူၢ်က့ၤနာ်က့ၤခရံာ်လီၤ. ယမ့ၢ်လီၤဘၣ်တၢ်ကီတၢ်ခဲပှဲၤဘျီန့ၣ်န့ၣ်, ယကစၢ်န့ၣ် ယဃ့ထီၣ်တၢ်န့ၣ် ဃ့ထီၣ်တၢ်လၢယွၤအအိၣ်လီၤ. အဃိန့ၣ် ယသ့ၣ်ညါလၢယကဲယွၤပှၤခရံာ်ဖိ, ယတဘၣ်လိၣ်ဟးတဲပှၤညီလၢလၢ နကဘၣ်ဘါလၢအံၤမးနကဝဲဒၣ်လီၤ. ပှၤဝဲဒၣ်နာ်က့ ပှၤဘါပှၤကစၢ်တၢ်ဘါသ့ၣ်ဂ့ၤ ပှၤတူၢ်ဘၣ်လၢလၢ ပှၤကစၢ်တၢ်ဘါ ပှၤကစၢ်မၤစၢၤပှၤညီက့လီၤ နဟူဧါ. နမ့ၢ်တနာ်ယၤဘၣ်န့ၣ်ယၤ, ဖိသီ, ဟံးန့ၢ်လၢမ့ၤကိၣ်လိၣ်တလိၣ်, မုၢ်ဝါထီၣ်န့ၣ်မး, နဟံးန့ၢ်အိၣ်ဖဲလဲၣ် အိၣ်လၢထံ, ယထံၣ်လၢနလဲၤမၤတရီတပါပှၤတၢ်ဂီၤတၢ်ဖီၣ်လၢ ထံကျိနံၤန့ၣ်, ဟံးန့ၢ်လၢသ့ၣ်ထူၣ်တထူၣ်, ယတဲနၤမၤယဲသိးယတဲနၤန့ၣ်, အကကဲထီၣ်လီၤ. ဝဲပလဲၤခီဖျိတၢ်အါပသ့ၣ်ညါ သ့ၣ်ထူၣ်တထူၣ်န့ၣ် လဲၤလုၢ်အီၤကိးနံၤဒဲးန့ၣ်, မ့မ့ၢ်မ့ၤတလိၣ်ဒီးမ့ၤတလိၣ်, မ့ၤလၢကသူဧါ, လဲၤလုၢ်အီၤကိးနံၤဒဲးန့ၣ်, လုၢ်အီၤနီၢ်တလါခံလါ, ဝံၤန့ၣ်, လဲၤလုၢ်လၢတဂ့ၤန့ၣ်, နကဘၣ်မတၤဒ်လဲၣ်. ဝံၤနမ့ၢ်လဲၤလုၢ်အီၤ နမ့ၢ်ပာ်ကဲအီၤန့ၣ် အသ့ၣ်တထူၣ်လၢနလဲၤလုၢ်အီၤကိးနံၤဒဲး နပာ်ကဲအီၤန့ၣ်, မ့ၢ်လၢနလီၤဘၣ်တၢ်ကီတၢ်ခဲ နလဲၤဆ့ၣ်နီၤဝဲဖဲအခီၣ်ထံးန့ၣ်, နဃ့ဝဲတၢ်, အမၤလၢပှဲၤန့ၢ်နၤလီၤ ယတဲနၤ. ဒ်သိးဒီးပှၤဘိးဒၣ်နာ်က့န့ၣ် အဝဲအိၣ်သ့ၣ်အိၣ်ဒီးအသီခါ အဝဲသ့ၣ်ဘါသီခါဒီးလုၢ်အလၢ်အိၣ်လၢ ဘၣ်ပာ်ထီၣ်ဖီညါည့အိၣ် ဘၣ်သ့ဃၢၤဂီၤခီ မုၢ်ဟါလီၤ မၤကစဲကဆှီညါည့အိၣ်သ့ၣ်တဖၣ်န့ၣ် အဝဲန့ၣ် အဝဲသ့ၣ်အလုၢ်အလၢ်အဃိန့ၣ် အမၤဝဲဒၣ် အတလီၤတဲတရီတပါဘၣ်. နဲနၤနာ်က့ဒီး နဘၣ်သးဘါယွၤ ဘါတခီ ဘါလၢအဂ့ၤကတၢၢ်, နၤခီ, မၤလၢအဂ့ၤကတၢၢ်. ပှၤတမၢလၢနဟးနၤနၤနၤတၢ်ဘျီဒုန့ၣ်, တုၤလီၤတတုၤလီၤပတသ့ၣ်ညါဘၣ်. မ့ၢ်နပံၤဝါနယါညါဖီတဒူၣ်န့ၣ် အက့ၤအတၢ်ပျုၢ်ထီၣ်ကဒါဟီ ပတသ့ၣ်ညါဘၣ်. နဲနယွၤနာ်က့ဒ်န့ၣ်လီၤ. ကဲသိးဒီးကစၢ်ခရံာ်နာ်က့ ယွၤနာ်က့ နဃ့တၢ်န့ၣ် နန့ၢ်တၢ်မ့ၢ်ဧါ. ပှၤကညီဒီဒူၣ်ဒီထၢလၢလၢအိၣ်လၢတၢ်သံစုပူၤ, စူၢ်က့ၤနာ်က့ၤယွၤဘျီဒုန့ၣ် က့ၤသမူထီၣ်ကဒါက့ၤ, စူၢ်က့ၤနာ်က့ၤယွၤဘျီန့ၣ် ဘျါက့ၤလၢတၢ်ဆူးတၢ်ဆါ, ဝံၤန့ၣ်ပှၤက့ၤအုၣ်ကဒါပှၤသးလၢသရိာ်စိမိၤအပူၤ, ဝံၤန့ၣ်ပှၤက့ၤအုၣ်ကဒါသးလၢပှၤလဲၤတၢ်လီၢ်တတီၤတတီၤ, ပှၤဟ့ၣ်တၢ်သးခုကစီၣ်, ပှၤတဲတၢ်သးခုကစီၣ် ဒီးလၢတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် ပှၤတဂၤဒီးတဂၤန့ၣ် သးတဒ်သိးဘၣ်ဒီး သးဆီတလဲသးသ့, ဝံၤန့ၣ်ကဲထီၣ်ပှၤခရံာ်ဖိသ့. နမ့ၢ်မၤန့ၣ် နမၤသ့စ့ၢ်ကီးလီၤ. ပှၤတမၢနမၤနပံၤ နယါမါတဒူၣ်န့ၣ် အက့ၤထီၣ်တဘျီဟးတဲတရီတပါ ပှၤတၢ်ဘူၣ်တၢ်ဘါဘၣ်. ယဆိကမိၣ်တၢ်ဘူၣ်တၢ်ဘါပှဲၤဘၣ်လဲၣ်ဒုး ယဆိကမိၣ် အကတတဲနၤလၢနဘၣ်ဟးတဲတရီတပါတၢ်ဘူၣ်တၢ်ဘါဘၣ်. နတၢ်အိၣ်ဖှိၣ်သရၣ်နာ်က့ဒုး ယဆိကမိၣ်ကတဲနၤလၢ ဟးဟီသရၣ်ဟီ, ဟးဟ့ၣ်လီၤယွၤကလုၢ်ယွၤကထါ, စံးထီၣ်ပတြၢၤယွၤ. တမ့ၢ်ယဆိကမိၣ်တၢ်အိၣ်ဖှိၣ်သရၣ်ကတဲနၤလၢဖိသီ, နကဘၣ်ဟးတဲဆါပှၤတၢ်ဘူၣ်တၢ်ဘါ, ပှၤတၢ်ဘူၣ်တၢ်ဘါန့ၣ်တဂ့ၤဘၣ်ဒုး ယဆိကမိၣ်တအိၣ်ဘၣ်မး. အဃိန့ၣ် ယအဲၣ်ဒိးဆှၢဘၣ်သး message တခါအံၤလၢ ပှၤကညီလၢဖိသီလဲၤဘါဝဲဒၣ်တၢ်သရိာ်တဖျၢၣ်ဃီတဂၤန့ၣ်, ဒီးပှၤကညီလၢကဲန့ၢ်ဖိသီတၢ်အိၣ်ဖှိၣ်သရၣ်တဂၤန့ၣ်, နသုကဒိးစဲးလဲၤဝဲဒၣ် သးစီဆှံကစၢ်တဂၤအံၤ ကဲအံၤလၢ်. သုအဲၣ်ဒိးလၢဟီၣ်ခိၣ်ဒီတဖျၢၣ်ပှၤအ့ၣ်လိာ်သးလၢတၢ်ဘူၣ်တၢ်ဘါ ယဲယထံၣ်ဘၣ်လၢ ပှၤတၢ်ဘူၣ်တၢ်ဘါဒုးလၢအတဂ့ၤဘၣ်ဒုးတအိၣ်နီတခါခါဘၣ်မး. အဃိန့ၣ် ဖိသီတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဖိသီကစၢ်မ့ၢ်ဂ့ၤ, ဖိသီကယဲၢ်မ့ၢ်အတၢ်အိၣ်ဖှိၣ်ဖိကိးဂၤဒဲးမ့ၢ်ဂ့ၤ, သုမ့ၢ်ပျဲလဲၤပှၤတဂၤအံၤတဲဒၣ်ကဲခီဒုန့ၣ်, သုအဲၣ်ဒိးလၢ ပှၤအ့ၣ်လိာ်သးလၢတၢ်ဘူၣ်တၢ်ဘါလီၤမး. သုမ့ၢ်တဲတရီတပါပှၤတၢ်ဘူၣ်တၢ်ဘါလံဘျီန့ၣ် ဒ်သိးဒီးသုတဲတရီတပါလီၤ သုကစၢ်တၢ်ဘူၣ်တၢ်ဘါလီၤ သုကဘၣ်သ့ၣ်ညါ. တၢ်ဘူၣ်တၢ်ဘါလၢပပာ်ကဲန့ၣ် ပတအဲၣ်ဒိးလၢပှၤဟဲစိာ်ကါပတၢ်ဘၣ်. အအံၤပှၤကဟဲတဲအၢတဲသီဟၢယွၤကဲကဲကဲန့ၣ် ပကနၣ်တမုာ်ဘၣ်. အဃိသတးန့ၣ် ဒ်သိးဒီးလၢတဘၣ်ဃးဒီးတၢ်ဘူၣ်တၢ်ဘါ ပတတဲတရီတပါဘၣ်ပှၤတၢ်ဘူၣ်တၢ်ဘါဘၣ်န့ၣ် ပဘၣ်ထံၣ်ပသး. နယွၤဂ့ၤဧါ နနၢ်ဂ့ၤဟီ မၤလၢကစၢ်ကျိာ်, ဟးတဲတရီတပါပှၤတၢ်တဂ့ၤ. ပှၤတၢ်ဘူၣ်တၢ်ဘါနာ်က့အဂ့ၤလီၤနဟါ. နလဲၤသီခါဖၠၣ်န့ၣ် နထီၣ်ဘၣ်သီခါဖၠၣ်ကၠိတဘျီကဲန့ၣ်, နလဲၤအိၣ်ဘၣ်လၢသီခါဖၠၣ်တဘျီကဲဧါ. ဝဲဒၣ်ပလဲၤအိၣ်ဘၣ်သီခါဖၠၣ်ကၠိ, ပလဲၤအိၣ်ဘၣ်လၢ ပလဲၤထီၣ်ကၠိ, သီခါဖၠၣ်ကၠိန့ၣ် ပအိၣ်ဘၣ်လၢကၠိ ရူခါပူၤန့ၣ် ပလဲၤအီၣ်တၢ်လၢ သီခါဖၠၣ်ပူၤ, ဒီးဂီၤခီမုၢ်ဟါလီၤကိးနံၤဒဲးလီၤ. ပလဲၤထီၣ်သီခါဖၠၣ်ကၠိဒီတနံၣ်န့ၣ် ပအီၣ်တၢ်ဒီးယုၢ်လၢသီခါဖၠၣ်ပူၤလီၤ. ပတထံၣ်လၢသီခါတဲပှၤလၢ နကဘၣ်ဟးမၤသံတၢ်, နကဘၣ်ဆိၣ်တၢ်ထုတၢ်, ပာ်ကဲပှၤသးပှၢ်တဂ့ၤ. သီခါတတဲပှၤနီတဘျီဘျီဘၣ်. နဆိကမိၣ်န့ၣ်သီခါမ့ၢ်ထံၣ်ပှၤလၢပတဲဆၢပှၤသးပှၢ်လၢအမဲာ်ညါအကအဲၣ်ဒၣ်န့ၣ်, အသိၣ်ပှၤ ယလဲၤလၢပှၤခရံာ်ဖိကၠိအီၤဒီးယဲန့ၣ်လီၤ. ပှၤမၢဖးလံာ်စီဆှံပူၤလၢပှၤရှင်းပြက့ၤအခီပညီဘျီန့ၣ်, ပှၤမၤလိနၤလၢတၢ်မၤလိအဘီ 10 ဖဲန့ၣ်ဖဲန့ၣ်. ခဲခဲအံၤန့ၣ် တဘၣ်ဃးလၢတၢ်ဘူၣ်တၢ်ဘါဘၣ် ပှၤတၢ်အိၣ်မူယဲယဲတဒူၣ်အံၤ, အဘၣ်ဃးဝဲဒၣ်လၢအဝဲသ့ၣ်ကစၢ် အဝဲ overwhelming တဒူၣ်န့ၣ်. ပမ့ၢ်ဘၣ်တဲန့ၣ်မး, ဖိသီ, ပမ့ၢ်တဲန့ၣ်ဆါကဒါပကစၢ်လီၤဒ်ဧါ, အဝဲအံၤန့ၣ် တဘၣ်ဆဲးလီၤသးလၢ တၢ်စူၢ်တၢ်နာ်လၢပနာ်အီၤတဒူၣ်န့ၣ်ဘၣ်. တၢ်စူၢ်တၢ်နာ်လၢပနာ်အီၤတဒူၣ်န့ၣ် တဘၣ်ဆဲးဘၣ်ခဲခဲန့ၣ်, အဘၣ်ဆဲးဒၣ်လၢပဝဲဒၣ်ပကဲဒၣ်ပှၤနီၢ်ခိသ့ၣ်တဖၣ်တၢ်ဂ့ၢ်ကီ, ပှၤနီၢ်ခိတၢ်ဂ့ၢ်ကီန့ၣ် နက့ၤဆိကမိၣ်ကဒါပၠးမး. နဟးဝဲလၢနီၢ်ခိဒီး ယတဲလၢနီၢ်သးဘၣ်, နီၢ်သးန့ၣ် တဲတဂ့ၤ, ပတအဲၣ်ဒိးတဲတရီတပါတၢ်ဘူၣ်တၢ်ဘါနီတမံၤမံၤဘၣ် အကစူၤကစၢ်န့ၣ်. နလဲၤလၢသီခါဖၠၣ်န့ၣ်, သီခါအဲၣ်ခးနၤကၢနၤလီၤ. တကးမုၢ်စး, တကးမုၢ်စး, အိၣ်ခိၣ်ယမလဲၤအီကံန့ၣ် နဆၢလခါယိာ် နဆၢလခါနီၤ နဆၢလခါနီၤ သီခါန့ၣ် ပလဲၤန့ၣ် တကးမုၢ်စးန့ၣ် အဝဲပာ်ကဲတကးမုၢ်စးဒံး. နဆိကမိၣ်န့ၣ် နသုတၢ်အိၣ်ဖှိၣ်သရၣ်ဟဲလၢပှၤဟံၣ်မး. သရၣ်ဆ့ၣ်နီၤဆ့ၣ်နီၤ ပကမၤ အဝဲလၢလဲၤလၢဘျီပၠးအီၤနထံၣ်ဧါ. သုတၢ်အိၣ်ဖှိၣ်သရၣ်ကဲကဲန့ၣ်အိၣ်ဒီဒူၣ်. အဃိသတးန့ၣ် ဝဲအံၤန့ၣ် တဘၣ်ဆဲးလၢပှၤဘါယွၤတဒူၣ်န့ၣ် အတၢ်အိၣ်မူအၢခဲလၢာ်ဘၣ်. ပှၤကညီလၢအနာ်ယွၤတဒူၣ်န့ၣ်ခီ, အအၢ, ယွၤန့ၣ်အဂ့ၤလံ, လၢသုနာ်တၢ်န့ၣ် သုနာ်တသ့တဘၣ်ဘၣ်အဃိသတးန့ၣ် ပှၤဘၣ်တဲတရီတပါဝဲဒၣ်သုကစၢ်န့ၣ် တဲလီၤတၢ်ကဲနီတဘျီဒီးနဝၤ. တၢ်အိၣ်ဖှိၣ်သရၣ်တ ဖဲလဲၣ် တၢ်အိၣ်ဖှိၣ်သရၣ်လၢဖိသီလဲၤ ဖိသီလဲၤထီၣ်ဘါယွၤ တၢ်အိၣ်ဖှိၣ်သရၣ်တဂၤန့ၣ် ဃုန့ၢ်ယၤအမံၤဒံ, ဝံၤန့ၣ်ဃုန့ၢ်ယၤအဖိနီၣ်ဂံၢ်ဒံ, ဘၣ်သးတဲအလီၤတမီၤနၤ. တၢ်အိၣ်ဖှိၣ်ဖိတဂၤအိၣ်မူဟးတဲဆူးတဲဆါပှၤတၢ်ဘူၣ်တၢ်ဘါတဘၢဘၢအံၤ, ကဆ့ၣ်နီၤကွၢ်ကဲဒီးဝဲကဲန့ၣ်လၢ တသိၣ်တသီဝဲဒၣ်ယၤ. တဲလၢပှၤကညီန့ၣ် အိၣ်လၢတၢ်အိၣ်ဖှိၣ်, အိၣ်လၢ community, မၤသးမ့ၢ်တဘၣ်ဘၣ် တၢ်တကဲန့ၣ် တမ့ၢ်တၢ်ဂဲၤလိာ်ကွဲဘၣ်. တၢ်တဒူၣ်တမ့ၢ်တၢ်ဂဲၤလိာ်ကွဲဘၣ်. တမ့ၢ်ဒ်သိးပှၤဟးအ့ၣ်လိာ်သးလၢ social media ဖီခိၣ် ဒ်သိးရံအီၤမၤအီၣ်ရံအီၤတဒူၣ်န့ၣ်ဘၣ်. နဝၤဖိသီ, ဒီးပှၤကညီလၢလဲၤ comment အီၤလၢအဂ့ၤ, အဝဲ believe, no, you can believe what you want. တၢ်နာ်န့ၣ် ဖဲနကနာ် ဘၣ်ဆၣ်သနာ်က့ နတဘၣ်ဟးတဲတရီတပါပှၤတၢ်နာ်တဂ့ၤ. ဆဲးပျုၢ်သးလဲၤလဲၤလီၤ. တၢ်လၢပကဲထီၣ်ပှၤကညီန့ၣ် ပဘၣ်ဆိကမိၣ်တၢ်မ့ၢ်ထီ, နီၢ်သးနီၢ်သးနီၢ်သး နီၢ်ခိတၢ်အိၣ်သးအီၤဒုး တဆိကမိၣ်လၢၤ. နဆိကမိၣ်န့ၣ် နတၢ်အိၣ်ဖှိၣ်သရၣ်ခဲကနံၣ်အံၤန့ၣ် အပာ်ယၤစုဒံးအိၣ်တနီၤနီၤန့ၣ် နတၢ်အိၣ်ဖှိၣ်သရၣ်တနီၤနီၤန့ၣ် ဟးပှၤဟံၣ်န့ၣ် ပှၤတၢ်အိၣ်ဖှိၣ်ဖိအကျိၣ်အစ့မ့ၢ်တအိၣ်ဘၣ် တဘၣ်သးလဲၤထီၣ်တၢ်အိၣ်ဖှိၣ်ဖိဟံၣ်ပူၤဘၣ် အိၣ်ဒီဒူၣ်. နဝၤ, ဝဲဒၣ်ပကဲပှၤခရံာ်ဖိလီၤ. ဝံၤတၢ်အိၣ်ဖှိၣ်သရၣ်တနီၤနီၤန့ၣ် ဟးမၤလံာ်ကျိလံာ်ကဒိးလံာ်ကဒ့သး, ပှၤမ့ၢ်မၤလံာ်ကျိလံာ်ကဒ့ဟီဒ်န့ၣ် တဲလၢပှၤတပာ်ကဲတၢ်ဘၣ်, တၢ်အိၣ်ဖှိၣ်သရၣ်. အါန့ၣ်ပှၤတဒူၣ်န့ၣ်န့ၣ် represent ဝဲဒၣ် အဝဲတၢ်ဘူၣ်တၢ်ဘါလၢအဝဲသ့ၣ်ဘါဝဲဒၣ်ဝံၤလီၤဒ်န့ၣ် အဝဲသ့ၣ်မၤဟးဂီၤဝဲဒၣ်တၢ်ဘူၣ်တၢ်ဘါအသုးဝဲသ့ၣ်အလၤကပီၤ. အအံၤအဝဲဒိတၢ်ဂီၤလၢ အဒ့ဝ့ၤလါတဒုဒံဧါ. တၢ်တဂၤအံၤနာ်က့န့ၣ် ဟးစီၤကါဝဲတၢ်ဘူၣ်တၢ်ဘါယၤန့ၣ် ကီၢ်ပယီၤဒီတဘ့ၣ်, ပှၤဖီၣ်မုာ်အီၤတဘျီမး. နၤနာ်က့ နတဘၣ်လၢစီၤကါဝဲတၢ်ဘူၣ်တၢ်ဘါလၢသီတဘျီလၢၤဘၣ်. နမၤဝဲယဲၢ်နီတဘျီဒီး နဆိကမိၣ်န့ၣ် နဝဲဒၣ်န right အိၣ်လၢနကဘၣ် bully other people religion န့ၣ် န right အိၣ်ဘၣ်. ပှၤစူၢ်နၤန့ၣ်နဝၤ နကစၢ်ဒ့ဝ့ၤလါန့ၣ် ဘၣ်မနုၤလၢပှၤဖီၣ်အိၣ်တဘျီန့ၣ် လၢတၢ်ဂ့ၢ်မနုၤလဲၣ်. ဟးစီၤကါဝဲတၢ်ဘူၣ်တၢ်ဘါအဃိန့ၣ် ပှၤခရံာ်ဖိ မ့မ့ၢ်လၢပှၤကညီတဂၤလၢနာ်ယွၤနာ်ခရံာ်ဒုး ယထံၣ်လၢလံာ်စီဆှံပူၤန့ၣ် ပှၤဆီၣ်လီၤပှၤသးမ့ၢ်ယထံၣ် ပှၤဆီၣ်လီၤပှၤသး, အိ ပှၤတဂၤန့ၣ် တၢ်လိၣ်ဘၣ်ကဲလဲၣ်ကဲလဲၣ်, ဒီးပှၤတဂၤန့ၣ် မၤမတၤဒုမတၤဒုလဲၣ်န့ၣ် ပှၤကွၢ်ထီၣ်တၢ်ဂံၢ်စၢ်ဘါစၢ်မ့ၢ်အိၣ်ဟီဒုန့ၣ်, ပမ့ၢ်ဘၣ်လဲၤဟီတရါမ့ၢ်ဂ့ၤ, ပမ့ၢ်ဘၣ်လဲၤစံးထီၣ်ပတြၢၤယွၤလၢအမဲာ်ညါ, မ့ၢ်အဝဲသ့ၣ်သးကဆီတလဲသးကဲမနုၤလဲၣ်, ဝဲန့ၣ် နတၢ်ဖံးတၢ်မၤလၢ နကဲဒၣ်ပှၤခရံာ်ဖိတဂၤတၢ်ဖံးတၢ်မၤလီၤ. မ့ၢ်လၢနတၢ်ဖံးတၢ်မၤတမ့ၢ်ဘၣ်လၢဘၣ်ဟးတဲဆါပှၤတၢ်ဘူၣ်တၢ်ဘါန့ၣ် နဟူဧါ, ပှၤတလဲၤဘါတၢ်ဂီၤလၢနဟံၣ်ပူၤဘၣ်, ပှၤတလဲၤဘါလၢနဟံၣ်ခီၣ်ထံးဘၣ်, အတဘၣ်ဆဲးနၤဘၣ်. ပှၤတဒူၣ်န့ၣ် တက့ၤလၢတၢ်အုၣ်က့ၤခီၣ်က့ၤဘၣ်ဆိ, အသံလီၤထွံထီၣ်ဝဲလၢအဝဲဒၣ်ဟၢထံကျိပူၤန့ၣ်, နဲနၤန့ၣ် နမ့ၢ်က့ၤဝဲလၢမူခိၣ်ဘီမုၢ်န့ၣ်ဘၣ်လံ, ယကဒိထွဲဘၣ်န့ၢ်နၤလၢတၢ်ဂီၤမူဒံး. မ့မ့ၢ်ကဲနဘၣ် ဟီၣ်ခိၣ်ဒီဖျၢၣ်ပှၤကကဲထီၣ်ဝဲဒၣ် ပှၤအုၣ်က့ၤခီၣ်က့ၤဒၣ်, ပှၤကစူၢ်က့ၤနာ်က့ၤယွၤခဲလၢာ်ခဲဆ့လီၤ. နမ့ၢ်ပျးလၢလဲၣ်တွံၣ်တတံၢ်တံၢ်န့ၣ် နတၢ်လၢလဲၣ်ဟၢ, တၢ်တဲယဲၢ်နမ့ၢ်တဲန့ၣ် နဘၣ်ဟးတဲဝဲညီလၢတနာ်တၢ်နီတမံၤမံၤဘၣ်, ပှၤစဲအ့ၣ်ဖိတဒူၣ်န့ၣ်, မ့မ့ၢ်ပှၤစဲအ့ၣ်ဖိတဒူၣ်န့ၣ် တနာ်ယွၤဘၣ်, တနာ်ဝဲညီနီတဂၤဘၣ်, နာ်တၢ်လၢဟီၣ်ခိၣ်တဘ့ၣ်အံၤဝဲဒၣ်လီၤ. ကစၢ်ဒၣ်ဝဲဟးဃုသ့ၣ်ညါတၢ်လီၤ. နဘၣ်လဲၤတဲလၢပှၤတဒူၣ်န့ၣ်ခီ, အကစၢ်တအိၣ်ဘၣ်, ဝဲန့ၣ် အမ့ၢ်က့ၤန့ၣ် ကဘၣ်က့ၤလၢအကစၢ်ဖဲလဲၣ်တဂၤလၢအိၣ်ဘၣ်တသ့ၣ်ညါဘၣ်. ဝံၤန့ၣ် ပမ့ၢ်ဘၣ်တဲန့ၣ် ပှၤခရံာ်ဖိတဒူၣ်အံၤနီၤ, ပကတဲဆါပှၤခရံာ်ဖိတစဲးဖိ, ပတတဲဆါအယွၤဘၣ်. အယွၤန့ၣ် အတၢ်ကမၣ်တအိၣ်နီတမံၤဘၣ်. လၢပှၤဘါတၢ်ဖိတဒူၣ်အံၤဟီ, အဝဲဒၣ်, အဝဲဆဲးကွၢ်သး နကွၢ်ဘၣ်စၢ်ပှၤခရံာ်ဖိန့ၣ်, အပိာ်ဧါတပိာ်ဧါ over ဧါတ over ဧါန့ၣ် ကနဲလၢ Saturday လၢ Sunday မးန့ၣ်, ဟးကွဲန့ၢ်လွဲန့ၢ်လိာ်သးန့ၣ် သုဆိကမိၣ်ပျးမး. ဝံၤန့ၣ် Catholic ဒီး လၢ Sunday ဒီးနာ်က့, ဟးကွဲန့ၢ်လွဲန့ၢ်လိာ်သးန့ၣ် နဆိကမိၣ်ပျးမးန့ၣ်. အန့ၣ်န့ၣ် သုကဟးတဲလၢသုတၢ်ဘူၣ်တၢ်ဘါဂ့ၤ, သုမ့ၢ်တပျးဒိပျးတဲာ်တၢ်လၢအဂ့ၤနီတခါခါဒံးဘၣ်. န့ၣ်မးန့ၣ် သုသိဒၣ်ယွၤအမံၤလၢသုဘါတၢ်ခါန့ၣ်အဃိန့ၣ်အဂ့ၤ, အနီၢ်ကီၢ်န့ၣ် ပှၤဂ့ၤလံလၢသုအီၤသုမၤဟးဂီၤဝဲဒၣ် အသူးအသ့ၣ်အလၤကပီၤ. အအံၤတဂၤတမျိုး, ပှၤယူၤထံန့ၣ်တဲတၢ်ဒ်န့ၣ်လီၤ. ပမ့ၢ်ပှၤခရံာ်ဖိန့ၣ် တတဲအဒံး, ပှၤယူၤထံလီၤပှၤခရံာ်ဖိ, ပှၤယူၤထံလီၤပှၤခရံာ်ဖိန့ၣ် အလီၤဆီမတၤဒုလီၤ. နဖးလံာ်စီဆှံဖဲလီၤတဘ့ၣ်လီၤ. နထံၣ်ယၤန့ၣ်, နကွၢ်မးန့ၣ်, ပှၤခရံာ်ဖိအချင်းချင်းလီၤန့ၣ်, အတၢ်အိၣ်မူန့ၣ် အဃိန့ၣ် လၢနကဘျၢက့ၤထံမး နဘျၢတဘူၣ်လၢၤဘၣ် လၢအဝဲသ့ၣ်တၢ်အိၣ်မူတဒူၣ်အံၤ. မ့ၢ်ယမ့ၢ်ဘျၢထံယကရၢ်န့ၢ်ပှၤတဒူၣ်အံၤဟီဧါ, မ့ၢ်ယမ့ၢ်ဘျၢထံယကိၣ်မူလီၤဆါမဲာ်ကဲဟီဧါ, ကနဲလဲၣ်နထံၣ်တနီၤနီၤန့ၣ်, ကွၢ်လီၤလၢဝဲဒၣ်န့ၣ်, ဘၣ်နးဒၣ်, ကဖုလီၤလီၤတထံၣ်န့ၣ်, နသးကိၣ်လၢနမ့ၢ်ဘျၢဖၢထံဘျီန့ၣ် ကအိၣ်မူယဲန့ၣ်, တၢ်ကနဲလဲၣ်နကွၢ်အဝဲသ့ၣ်န့ၣ် နလီၤဘှံးပၠးလံန့ၣ်. The every religion is good. ပှၤညီလၢအဝဲသူက့ၤ religion တသ့ဘၣ်တဒူၣ်န့ၣ်ခီ, အဝဲသ့ၣ်အတဲလၢပှၤ Buddha တၢ်ဘါတၢ်ဘါတၢ်ဘါတဂ့ၤဘၣ်. ပှၤ Buddha မးန့ၣ် အိၣ်ဃူအိၣ်ဖိးဒံး. ယကတဲသု, ပှၤခရံာ်ဖိကအိၣ်ဝဲအသရိာ်ယဲၢ်ဖျၢၣ်, ပှၤခရံာ်ဖိအသရိာ်ယဲၢ်ဖျၢၣ်နီၤန့ၣ်, ပတတဲတၢ်ကယီဘၣ်, ပတဲလၢပှၤကညီလၢအဝဲအပာ်သးလၢအဂ့ၤအဝါအစီအဆှံလၢအပာ်အဝဲဘၣ်န့ၣ်, ယဲၢ်ဖျၢၣ်, နမၢစၢ်မၤနံၣ်ထီၣ်သီ, နမၢစၢ်မၤဝဲဟၢတၢ်ရဲၣ်တၢ်ကျဲၤတခါခါ, နမၢစၢ်မၤဝဲတၢ်ရဲၣ်တၢ်ကျဲၤတခါခါ, အနလဲၤဝဲ, တၢ်တိၢ်နီတမံၤမံၤဘၣ်. နၤဘၣ်ထုးထီၣ် ယၤဘၣ်ထုးထီၣ် ကံနဲသံတဂၤဂၤ အါန့ၣ်န့ၣ် ပှၤခရံာ်ဖိ, တခဲလၢာ်ဘၣ်. အိၣ်ယဲန့ၣ် 70%, မ့မ့ၢ်အဂၤ 100 န့ၣ် 70 အိၣ်ယဲယဲန့ၣ်, အနီၢ်ကီၢ်လီၤတလံၣ်သုဘၣ်. သရိာ်ယဲၢ်ဖျၢၣ် ပာ်ဖှိၣ်ထီၣ်သးမၤသကိးတၢ်မးန့ၣ် နၤထုးစး နၤထုးအါအိၣ်ဒံး. နလဲၤဝဲလၢဟၢ Buddha န့ၣ်, တတဲဂ့ၤ Buddha ဘၣ်, သုဟးဝဲတၢ်လီၢ်ကိးတီၤဒဲး သုကထံၣ်တၢ်လီၤဆီလီၤ. Buddha န့ၣ် အပှၤန့ၣ် အဟံၣ်ဖိဃီဖိကအိၣ်, အဟံၣ်အဒူၣ်ကအိၣ် 30, နလဲၤပၠးစး, နအီၣ်တၢ်တကဲလၢၤဘၣ်, နလဲၤန့ၣ် ကၠိစိနၤညါန့ၣ်, နလဲၤပၠးလၢအဝဲသ့ၣ်ဘူၣ်ယဲန့ၣ်, သးခုပသီထုးဝဲတက့ၢ်န့ၣ်, အဝဲန့ၣ်ပှၤ Buddha တၢ်ပာ်သူၣ်ပာ်သး အအံၤ ကထံးဘှဲ မတၤဒုဘှဲ, နလဲၤပၠးစး ကထံးဘှဲ, မ့ၢ်ယမ့ၢ်လၢပှိၢ် မ့မ့ၢ်လၢဟၢ Buddha အီၤဒုးမၤလၢကထံးဘှဲ, မ့မ့ၢ်လၢဟၢ ကဲသိးဒီး ပှၤခရံာ်ဖိအီၤဒုးမၤလၢကဲသိးဒီး Christmas န့ၣ်, နလဲၤဝဲ, နလဲၤ Christmas န့ၣ်, နအီၣ်ဘၣ်တၢ်ဘျဲဘျဲတဘျဲဘျဲလီၤ. နသ့ၣ်ညါ, ဝံၤန့ၣ် တကၠိစိနၤ ကဲသိးဒီးလၢနကဲ, ကဲလဲၣ်, ပှၤတမှံၤဘၣ်. နသ့ၣ်ညါ, နလဲၤဝဲလၢပှၤ Buddha ကျါန့ၣ်, အစစ်ဆင်ရေး, တၢ်ဖံးတၢ်မၤခဲလၢာ်ခဲဆ့န့ၣ် တဲနၤ, organize တၢ်ပၠးခဲလၢာ်လီၤ. ပှၤကညီန့ၣ် တတဲဒၣ်ကဲန့ၣ်ဘၣ်. သီခါနာ်က့ အမၤတၢ်ကမၣ်အိၣ်လီၤ. အမၤတၢ်ကမၣ်န့ၣ် အကစၢ်တူၢ်ဝဲလီၤ. အဝဲန့ၣ် တဘၣ်ဆဲးလီၤသးလၢတၢ်ဘူၣ်တၢ်ဘါလၢပှၤစူၢ်ပှၤနာ်ဝဲဒၣ်ဘၣ်. တၢ်အိၣ်ဖှိၣ်သရၣ်နာ်က့ မၤကမၣ်မုၣ်ကမၣ်ခွါအိၣ်လီၤ. ဝဲန့ၣ် အဝဲသ့ၣ်ကစၢ်ဒၣ်ဝဲလီၤ. အတၢ်ကမၣ်လီၤ. ကဘၣ်က့ၤတူၢ်ဝဲဒၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်တူၢ်ဝဲလံ. တူၢ်ထီၣ်ဝဲ. လၢပှၤန့ၣ် ပမ့ၢ်တမၤပိာ်ဝဲသ့ၣ်ခံဘၣ်န့ၣ်ဘၣ်လံ. ယကတဲသု, တၢ်အိၣ်ဖှိၣ်ယဲၢ်ဖုလၢသီခါဖၠၣ်တဖျၢၣ်လီၤန့ၣ်, အဝဲသ့ၣ်လူၤတၢ်သီခါဖၠၣ်တဖျၢၣ်မးတန့ၢ်ဘၣ်န့ၣ် သ့ၣ်ညါလီၤသုသး. ဝံၤန့ၣ် တၢ်အိၣ်ဖှိၣ်သရၣ်တနီၤနီၤန့ၣ် မ့ၢ်ဟဲလၢပှၤဟံၣ်န့ၣ် ကၠီၤလၢပျၢၤလၢလံာ်ဒီး ဒီးယုၢ်ဒီပျၢၤ ခဲခဲအံၤ တၢ်အိၣ်ဖှိၣ်သရၣ်နာ်က့ စီးပွားရေးသရၣ်အါမး, နိုင်ငံရေးအီၤဒီး စီးပွားရေး, တၢ်အိၣ်ဖှိၣ်ဘာသာရေးအီၤဒီး စီးပွားရေးလဲၤလဲၤ, တၢ်တဒူၣ်န့ၣ်အီၤသုဘၣ်သိၣ်, ကဲသိးဒီးတၢ်အိၣ်ဖှိၣ်သရၣ်ဂၤတဲဒၣ် ယကနၣ်မုာ်, အဃိန့ၣ် ယရှဲ တၢ်လၢပကဲပှၤခရံာ်ဖိန့ၣ် ပကဘၣ်အိၣ်မူယဲအံၤ တိၢ်နီၣ်ဂၤ အံၤတၢ်အိၣ်ဖှိၣ်သရၣ်ဂၤတဲဒၣ်ကနၣ် အမုၢ်ဒၣ်ကျါန့ၣ် တမ့ၢ်ထဲလၢ ကဟးစံၣ်တဲၤတဲလီၤတၢ် ကဟးသိၣ်ပှၤဘၣ်. အနီၢ်ကစၢ်ဒၣ်ဝဲအဟံၣ်ဃီန့ၣ် ကဘၣ်သိၣ်ဒီးကဘၣ်မၤနၢၤလၢစိအီၤ. အဝဲန့ၣ်မး နီၢ်ကစၢ်ဒၣ်ဝဲကကွၢ်ထွဲဝဲဒၣ်တၢ်အိၣ်ဖှိၣ်ကသ့န့ၣ် ကမ့ၢ်ဝဲဒၣ်တၢ်မူထီၣ်ဂဲၤထီၣ်ဒီး ယွၤအလၤကပီၤကဖျါအဂီၢ်စ့ၢ်ကီးန့ၣ်လီၤ. န့ၣ်နၢ်ဟူဧါ. တၢ်အိၣ်ဖှိၣ်သရၣ်သ့ၣ်တဖၣ်မူဒါမ့ၢ်ဂ့ၤ, ဒီးတၢ်ဃုထၢထီၣ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ် မ့ၢ်တၢ်တခါလၢ ကဲထီၣ်ဝဲဒၣ် ပမ့ၢ်ကွၢ်က့ၤလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ် ပထံၣ်ဖျါဝဲဒၣ်လီၤ. အဃိသတးန့ၣ် တၢ်အိၣ်ဖှိၣ်သရၣ်တဂၤအံၤ အတဲဝဲဒၣ်န့ၣ် ဖိသီ က့ၤဖးကဒါလံာ်စီဆှံ, နဟါ က့ၤဖးကဒါလံာ်စီဆှံမ့ၢ်လီၤတံၢ်လီၤဆဲး, လီၤလီၤပခးတဲပှၤကညီန့ၣ် တဲလီၤက့ၤကွၢ်လီၤကဒါဖဲသုကစၢ်ခရံာ်ဖိကဒဲကဒဲန့ၣ် အလၢပှဲၤကိးဂၤဒဲးလံဧါ. သုဖဲသုပှၤကယဲၢ်မ့ၢ်ပှၤစူၢ်က့ၤနာ်က့ၤယွၤ ပာ်က့ၤသးလၢယၤ ယစူၢ်က့ၤနာ်က့ၤကစၢ်ယွၤလံ, ယဘျၢထံဝံၤလံ. ပှၤလၢအဘျၢထံဝံၤလံသ့ၣ်တဖၣ်န့ၣ် အလၢအပှဲၤလၢာ်လံဧါ. လၢနကဘၣ်တဲလၢပှၤကညီလၢတစူၢ်တနာ်န့ၣ်ယွၤဘၣ်သ့ၣ်တဖၣ်န့ၣ် ဟါ အဃိန့ၣ်က့ၤကွၢ်ကဒါ, ကဲသိးဒီးလၢနသုကစၢ်ဒၣ်လဲာ် သုတဲလၢသုဘျၢထံဝံၤ သုစူၢ်က့ၤနာ်က့ၤယွၤ သုကက့ၤလၢတၢ်အုၣ်က့ၤခီၣ်က့ၤ, သံပၠးယၤကကဲထံ နၤန့ၣ်ယၤ ညါဖီ ပံၤတဒူၣ်န့ၣ် တဲတၢ်လၢနၤတဘျဲဒံးဘၣ်အဃိသတးန့ၣ်, အဃိသတးန့ၣ် အဲၣ်ဒိးတဲဘၣ်သးဘူၣ်ဒးဖိသ့ၣ်တဖၣ်န့ၣ် သုတဘၣ်လိၣ်ပာ်လၢသုခိၣ်နူာ်ကိးပူၤဘၣ်. ပှၤခရံာ်ဖိလၢအစဲးနီၣ်န့ၣ် အတၢ်စံးတၢ်ကတိၤတအိၣ်ယဲဘၣ်. ပှၤခရံာ်ဖိလၢအဝဲစူၢ်က့ၤနာ်က့ၤယွၤန့ၣ် ဒ်သိးဒီးဝဲဒၣ်ပသ့ၣ်ညါလီၤပသးလၢပစူၢ်က့ၤနာ်က့ၤယွၤအသိးန့ၣ် ပတတဲဆါဝဲတၢ်ဘူၣ်တၢ်ဘါဘၣ်. ပကွၢ်လၢပှၤကညီလၢသူၣ်မ့ၢ်အိၣ်သးမ့ၢ်အိၣ်, ဒီးသးဆီတလဲမ့ၢ်အိၣ်န့ၣ် ဖဲအဝဲသ့ၣ်ကစၢ်လီၤ. ဝဲဒၣ်ပဟးကွၢ် ပှၤတၢ်စူၢ်တၢ်နာ်ကိးခါဒဲး တနီၤပမဲာ်သၣ်ချံနီတခါဘၣ်. ပတမၤဘျီဝံၤလီၤ. အိၣ်တသ့အိၣ်တဘၣ်ဘၣ်. အဃိသတးန့ၣ် ဖိသီ ယကတဲနၤ, ဟးအိၣ် ကယဲၢ်မ့ၢ်ပှၤခရံာ်ဖိန့ၣ် ဟး control အီၤမ့ၢ်လၢာ်လၢကက့ၤထီၣ်ဘၣ်လၢတၢ်အုၣ်က့ၤခီၣ်က့ၤန့ၣ်, လီၤလီၤနခး control ပှၤဘူၣ်ဒးဖိသ့ၣ်တဖၣ်န့ၣ်, အယီၤန့ၣ် သုဟးကွဲဟးကွဲနၤညီ ဟဲက့ၤလၢဝဲ ဟဲက့ၤလၢ သုတၢ်ဘူၣ်တၢ်ဘါပူၤ ပှၤညီတနီၤန့ၣ် တနၢ်ပၢၢ်နၢ်ပှ့ၤတၢ်ဘၣ်. သ့ၣ်ညါလၢအီၣ်ပှၤကွဲဒီးဟဲက့ၤ ဘျၢထံဝံၤလီၤဒ်န့ၣ် တမ့ၢ်လၢသ့ၣ်ညါတၢ်နီတမံၤဘၣ်. တၢ်ယဲန့ၣ်ဟီန့ၣ် အတဘၣ်ဘၣ်. ကဲသိးဒီးနၤန့ၣ် မၤဟးဂီၤ အဝဲဒၣ် ပှၤခရံာ်ဖိအမံၤ, မၤဟးဂီၤပှၤခရံာ်ဖိအတၢ်သိၣ်တၢ်သီ အသုးအသ့ၣ်အလၤကပီၤနဟါ. အဃိသတးန့ၣ် တၢ်အိၣ်ဖှိၣ်သရၣ်လၢအဝဲဒၣ် ဖိသီတၢ်အိၣ်ဖှိၣ်သရၣ်, အတၢ်အိၣ်ဖှိၣ်ဖိဧါ, သိၣ်က့ၤသီက့ၤ, မ့ၢ်ဟးတဲလီၤမုၢ်လီၤဖးတၢ်တဂ့ၤ, ကနဲၣ်လၢ နိုင်ငံရေး န့ၣ်ဘၣ်လံ, မၤထီၣ်လၢ ဘာသာရေး တဂ့ၤ. နသုမးန့ၣ် ယကတဲနၤ ပှၤဘိးဒးတသံနီတဂၤဂၤဘၣ်အိၣ်ဖျဲၣ်လီၤ. အကၣ်တယါလဲၤလဲၤလီၤ. နမၤတၢ်ဂ့ၤ, နမၤတၢ်ဂ့ၤ နထံၣ်တၢ်ဂ့ၤလီၤ. နဝါ, နကလဲၤဘါယွၤကိးနွံဒဲးနာ်က့န့ၣ် နသးပူၤတကဆှံတကဆှီဘၣ်န့ၣ်ယါ, တၢ်ဒဲးဘးကအီၣ်သံဆိလၢနဟီ, နတဲလၢတၢ်အုၣ်က့ၤခီၣ်က့ၤန့ၣ်တဲတဂ့ၤ. နလီၢ်ကီတၢ်အုၣ်က့ၤခီၣ်က့ၤတၢ်ဆိၣ်ဂ့ၤဧါ, လၢအကစဲကဆှီဧါ, လၢဆၢနၤလၢမူခိၣ်ဘီမုၢ်ဧါ, ကဲသိးလၢနတၢ်နာ်န့ၣ်ဧါ, အိၣ်မူမ့ၢ်သ့, ဟးဃုအါထီၣ်တၢ်ဒဲးဘးတဂ့ၤ. ကဲသိးနဟးတဲဝဲတၢ်ဘူၣ်တၢ်ဘါသ့ၣ်တဖၣ်အံၤမး, ကဲသိးဒီးလၢနဟးဃုအါထီၣ်နတၢ်ဒဲးဘးလီၤ. အဃိန့ၣ် ပှၤကညီလၢဘိးဒးသ့ၣ်တဖၣ်န့ၣ် သုတလိၣ်က့ၤတဲဆၢအီၤဘၣ်. သုမ့ၢ်က့ၤတဲဆၢလီၤဒုန့ၣ် သုကတဲဘၣ်ဃုာ်လၢ အဝဲဒၣ် ကစၢ်လၢပှၤခရံာ်ဖိသ့ၣ်တဖၣ်ဘါထီၣ်ဝဲဒၣ်န့ၣ် သုက့ၤအ့ၣ်လိာ်သးထီထီၣ်မတၤဒုထီထီၣ် ဝဲန့ၣ်ကကဲထီၣ်ဒီးသုတၢ်ကမၣ်ထီၣ်လီၤ. သုမ့ၢ်ဘူးလံၤဘၣ်ဒီးပှၤကစၢ်လၢသီတဂၤဒီးန့ၣ် ဟိးထီၣ်ဟိးထီၣ်န့ၣ် ပှၤဘါသီခါ ဟိးထီၣ်ဟိးထီၣ်ပှၤဘါသီခါ ပှၤဘါထီၣ်ဝဲဘၣ်န့ၣ် ပှၤဘါတခုဂီၢ်တခုခံသ့ၣ်တမ့ၢ်လဲၤဘါသု လၢသုန့ၣ် မၤသုတၢ်အိၣ်ဖှိၣ်မ့ၢ်လဲၤထီၣ်လဲၤထီကီ ကိၣ်န့ၢ်တၢ်လၢပှၤဂီၢ်တဂ့ၤ. နဝါ, ယဲယမ့ၢ်ဘၣ်တဲယလဲၤလၢဖၠၣ်လၢ ယလဲၤလၢသရိာ်န့ၣ် ယလဲၤလၢဖၠၣ်မးမုာ်ဒံး. အဘၣ်လဲၣ် ယအီၣ်ဘၣ်တၢ်ဝံၣ်ဝံၣ် ပှၤပာ်ကဲယၤညါအံၤ ပှၤအဲၣ်ယၤညါန့ၣ် ပှၤမၢဆ့ၣ်နီၤ ပှၤဘုးလီၤန့ၢ်ဘၣ် ပှၤဒုးအီၣ်ဘၣ် ပှၤကးဘၣ်လဲလိာ်ကဲဝဲဒၣ် မ့ၢ်သမံမ့ၢ်သး နသုကဲပှၤခရံာ်ဖိတမ့ၢ် ဆက်ဆံရေး မးတအိၣ်ဘၣ်ခီ. သုဆိကမိၣ်လၢအီၤ ယဘါ ယဘါဟၢ ယကဲထီၣ်ပှၤခရံာ်ဖိလံ ယတၢ်စူၢ်တၢ်နာ်အိၣ်ဂၢၢ်ကျၢၤလံဘျီဒုန့ၣ် သုပာ်ဒိၣ်လိာ်သးဒံးဖဲန့ၣ်န့ၣ် ယဲပူၤန့ၣ် သုဆိကမိၣ်န့ၣ် သုကစၢ်ယွၤမၢသုဟးပာ်ဒိၣ်လိာ်သုသးလၢတၢ်ကလီကလီအပူၤဒီး တၢ်န့ၣ် reality လီၤ ယတဲဒၣ်အံၤန့ၣ် ယတတဲကြီတၢ်ဘၣ်. တၢ်ဖၠၣ်ယအိၣ်ဘၣ်, သရိာ်ယလဲၤဘၣ်, စနေသ့ယလဲၤဘၣ်, Sunday ယလဲၤဘၣ်, Catholic ယလဲၤဘၣ်, ဖှံထံမးယလဲၤဘၣ်ဒံး. ယဟးအီၣ်ခီလီတၢ်မုာ်တမ့ၢ်ဘၣ်. ယတဟးအီၣ်ခီလီတၢ်ဘၣ်. နလဲၤဝဲတၢ်လီၢ်လၢ environment န့ၣ် နတူၢ်ဘၣ်လီၤ. environment တခါဘၣ်တခါန့ၣ် နတူၢ်ဘၣ်လီၤ. မ့ၢ်နဒိးန့ၢ်ဘၣ်တၢ်ကဟုကယာ် နတဒိးန့ၢ်ဘၣ်တၢ်ကဟုကယာ် နတူၢ်ဘၣ်လီၤ. အဃိသတးန့ၣ် ခဲခဲအံၤန့ၣ် ပတဲဝဲပှၤခရံာ်ဖိလၢအဝဲဒၣ် ဆက်ဆံရေး တအိၣ်ဘၣ်နီၤ, သုမ့ၢ်ထံၣ်ယၤန့ၣ် ဆက်ဆံ မ့ၢ်ဂ့ၤ အမ့ၢ်ယတလံၣ်သုဘၣ်, ကဲသိးဒီးလၢပအိၣ်လၢဘဲကျိးဒဲကဝီၤပူၤလၢညါခါမး, ယၤကွဲးတဘ့ၣ်သရိာ်သၢဖျၢၣ်, လဲၤသရိာ်တဖျၢၣ် သရိာ်တဖျၢၣ်ဖျၢၣ်နာ်က့အိၣ်ညါ, ဖဲအံၤတဖျၢၣ်, အယကတဲဖဲလၢစိၤဘံၤန့ၣ်လီၤ, စိၤဘံၤ B5 န့ၣ်, ဟ့းဘြံၤအိၣ်ဖဲအံၤ, ကျ့ၣ်ဖိကျိအိၣ်ဖဲအံၤ, မၤက့ၤတနံၣ်အိၣ်ကဒါဖဲအံၤ, အဘိဘိလီၤသးလီၤသၢဖျၢၣ်, တၢ်ဃူတၢ်ဖိးတအိၣ် မ့မ့ၢ်န့ၣ် မ့မ့ၢ်လၢဖၠၣ်န့ၣ် တရံးမ့ၢ်ကျါဖၠၣ်ဒီးန့ၣ်, စိၤဘံၤဒီတဘံၤဒီတဘ့ၣ် B1 တုၤလၢ B5, သီခါဖၠၣ်အိၣ်တဖျၢၣ်လီၤ ပှၤအိၣ်သ့ ပှၤဘါသကိးတၢ် ပှၤမၤသကိးတၢ်သ့, ပှၤခရံာ်ဖိမၤသကိးတၢ်မးတသ့ဘၣ်. အအံၤန့ၣ် သုအၢန့ၢ်မးပှၤညီန့ၣ် သုတအဲၣ်တၢ်ဃူတၢ်ဖိးဘၣ်ဒံး. နကသုက့ၤဆိကမိၣ်ပယၤစါ, ဝံၤန့ၣ်သုပာ်ဖဲလၢဘဲကျိးဒဲကဝီၤတဖျၢၣ်လီၤ, ဝဲဖိဘၣ်ဘဲကျိးဒဲကဝီၤတဖျၢၣ်ဒီး ပဒိလီၤဘၣ်ဘဲကျိးဘဲဒဲကဝီၤတဖျၢၣ်လီၤ. ကွၢ်စါစိၤ A တုၤလၢစိၤ C န့ၣ်, သီခါဖၠၣ်အိၣ်ပှဲၤဖျၢၣ်လဲၣ်. ခဲခဲအံၤန့ၣ် ဆိကမိၣ်သီခါဖၠၣ်န့ၣ် ကအိၣ်ယဲၢ်ဖျၢၣ်လီၤ. သရိာ်အိၣ်ပှဲၤဖျၢၣ်လဲၣ် သုဟးဃုပယၤစါ, မ့ၢ်သရိာ်မတၤဒုးလဲၣ်တသ့ၣ်ညါဘၣ်. ဝံၤန့ၣ်လဲၤလၢသရိာ်န့ၣ်, တၢ်အိၣ်ဖှိၣ်သရၣ်မ့ၢ်အိၣ်ခံဂၤဘျီဒုး ပှၢ်တဂၤလၢကစၢ်ပှၤ တဂၤလၢကစၢ်ပှၤလီၤ တဂၤခွဲးထီၣ်သရိာ်လီၤ. ကဲသိးဒီး KNU သရၣ် KNU အဝဲဒၣ် တၢ်ကရၢကရိန့ၣ် KNU တၢ်ကရၢကရိဝဲဒၣ်နာ်က့ကဲန့ၣ်လီၤက့ဧါ, နၤ လဲၤအိၣ်ဖှိၣ်လဲၤအိၣ်ဖှိၣ်လီၤဒုး ငဲၤငါငဲၤငါလီၤသးလီၤဒုးန့ၣ် အလီၤဖးဝဲတဖု ငဲၤငါငဲၤငါလီၤသးလီၤလီၤဖးဝဲတဖု, ဝဲဒၣ်ပှၤသီခါဖးဒိၣ်, ဖၠၣ်ပှဲၤဖျၢၣ်လဲၣ် သီခါဖးဒိၣ်သၢပၢ်လွံၢ်ပၢ် သီခါတအ့ၣ်လိာ်သးဘၣ်, နမၢစၢ် pastor အိၣ်ဘၣ်သၢဂၤလွံၢ်ဂၤမး, ဝဲဒၣ် တၢ်အိၣ်ဖှိၣ်တဖု အ့ၣ်လိာ်သးလီၤနဟါ, အဃိသတးန့ၣ် မၢပအီၣ်တလဲထီၣ်သုခံတဂ့ၤ. ခဲခဲန့ၣ် ပစီၤကါပှၤညီလၢစူၢ်က့ၤနာ်က့ၤယွၤလၢတၢ်ဃူတၢ်ဖိးတအိၣ်ဘၣ်လီၤနီၤ, ပတစီၤကါယွၤဘၣ်ဝဲဒၣ်, ဝဲဒၣ်ပစူၢ်ပနာ်ယွၤလီၤ ပဃ့တၢ်လၢယွၤလီၤ ပမ့ၢ်လီၤဘၣ်တၢ်ကီတၢ်ခဲန့ၣ် ဘၣ်ဆၣ်သနာ်က့ ပှၤကညီလၢ abuse ကဒါ ပှၤအဂၤတၢ်ဘူၣ်တၢ်ဘါခီဒုန့ၣ် ဝဲပတစဲးက့ၤဘၣ်, ဒီးတဘၣ်က့ၤဘၣ်. ခဲခဲန့ၣ် တဲတၢ်ကစီၣ်မးနီၤ လၢထံလီၢ်ကီၢ်ပူၤ အဃိသတးန့ၣ် တၢ်ဘူၣ်တၢ်ဘါန့ၣ် ဟဲ bring it up တဂ့ၤမး ယသးစိၤဒိၣ်မး ပှၤတဃူတဖိးဝဲန့ၣ်လၢသုဟီ, မၤဃူမၤဖိးထီၣ်က့ၤ, တၢ်ဘူၣ်တၢ်ဘါတဖုဒီးတဖုန့ၣ် မၤဃူမၤဖိးထီၣ်က့ၤ, မ့ၢ်ဝံၤလီၤဒုန့ၣ် ဟးဟီက့ၤပှၤညီ, နသုကစၢ်မးတဃူတဖိးဘၣ်, နသုဟးဟီပှၤညီဝံၤ နသုတဲဆါပၠးပှၤညီ, တၢ်အံၤန့ၣ် တမ့ၢ်နီၢ်သးဘၣ်နီၤ အံၤတနၤ နအိၣ်မူဒၣ်နအိၣ်မူဒၣ်နီၢ်ခိ, ကွၢ်တၢ်လၢနီၢ်ခိဂီၢ်က့ၤ ကဲသိး KNU န့ၣ် ဟဲက့ၤကဒါလၢပအိၣ် ဟဲက့ၤကိးကဒါဟုအပှၤလီၤဖးတဒူၣ်န့ၣ်, အကစၢ်လၢန့ၣ်ဟီဒုး ကဒဲကဒဲအီၤဒုး ထီၣ်တၢ်အိၣ်ဖှိၣ်တဘျီမးတကတၢၢ်ဘၣ် အ့ၣ်လိာ်သး အ့ၣ်လိာ်သး အဃိန့ၣ် ဖိသီ မၤဂ့ၤထီၣ်တၢ်အိၣ်မူတစဲးဖိ, ဒီးန video clip တခါန့ၣ် မ့ၢ် delete န့ၣ်ကဂ့ၤမး, ဒီးတၢ်အိၣ်ဖှိၣ်သရၣ်လၢဖိသီလဲၤဘါယွၤတဂၤန့ၣ်နာ်က့, သိၣ်က့ၤ နတၢ်အိၣ်ဖှိၣ်ဖိတစဲးဖိ, သုကမၤဟးဂီၤ ယွၤလၢသုစူၢ်က့ၤနာ်က့ၤအီၤတဂၤန့ၣ် အမံၤလၢတၢ်ကလီကလီယဲလၢ်, မ့မ့ၢ်ဘၣ်ဟီဒုး အဟးတဲတၢ်ကၠီဒုန့ၣ် သုစဲးအံၤကီဘၣ်မ့ၢ်က ကစၢ်ဝဲနသုဒံ တရားလိုနေပြီနော်, တရားလိုနေပြီ. တဘျီတခီၣ်ဖဲန့ၣ် နထံၣ်ဘၣ်ဟၢတၢ်အိၣ်ဖှိၣ်သရၣ် လၢသီခါန့ၣ် နကွၢ်စၢ်အမူအဒါဒ်ဒ်သိးလီၤ. ဝဲတဒူၣ်အီၤဒီး အဝဲဒၣ်ဟၢအတကးမုၣ်ပှၢ် အတကးဖုပှၢ် မ့ၢ်လီၤဘၣ်တၢ်ကီတၢ်ခဲန့ၣ် အဝဲသ့ၣ်မၤဝဲမ့ၢ်သ့မၤစၢၤဝဲ, ကဲသိးတၢ်အိၣ်ဖှိၣ်သရၣ်န့ၣ် အတၢ်အိၣ်ဖှိၣ်ဖိမ့ၢ်ဘၣ်လီၤဘၣ်တၢ်ကီတၢ်ခဲမၤစၢၤဝဲ, အထူးခြားမတၤဒုလီၤ. အလဲၤခွဲးဘၣ်နသးမတၤဒုလီၤ. အဝဲဒၣ်ထံလုၢ်ဘၢတၢ်လၢထံလီၢ်ကီၢ်ပူၤဒီး တထံလဲၤလုၢ်ဘၢတၢ်ဖဲလၢ ပှၤဘါသီခါအိၣ်တၢ်လီၢ်လၢ်မ့ၢ်က ပှၤခရံာ်ဖိတဒူၣ်န့ၣ် ဘၣ်စံၣ်ဘၣ်လီၤ. အကစၢ်တစူၢ်က့ၤနာ်က့ၤအီၤ, ပှၤမ့ၢ်စးကဒါသု ပှၤမ့ၢ်စော်ကားကဒါန့ၣ် သုတၢ်ဘူၣ်တၢ်ဘါအံၤန့ၣ် သုကနၣ်တမုာ်ဘၣ်. အဃိန့ၣ် ဟးတဲပှၤညီတဂ့ၤ. သုတၢ်တဲအိၣ်နာ်က့ၤ ပှၤတၢ်တဲအိၣ်ယလီၤ နဝါ. ကစၢ်ကိးဂၤဒဲး ဒ်သိးဒီးသုနာ်န့ၣ် မ့ၢ်အိၣ်န့ၣ်မး, ပှၤတဘၣ်သးဘၣ်ကီဘၣ်ခဲနီတဂၤဂၤဘၣ်. မ့ၢ်ယဲန့ၣ်ပှၤခရံာ်ဖိတနီၤနီၤဒီးတဲလၢဘါ ကဲပှၤခရံာ်ဖိကဲမတၤဒုဒီး အဘၣ်ကီဘၣ်ခဲမတၤဒုလီၤ. ပှၤမ့ၢ်လဲၤစးသုယဲန့ၣ်ဘၣ်က့ၤ ပှၤဟးတီလၢပှၤကစၢ်တၢ်ဂီၤခိၣ်သ့ၣ်ဘၣ်လီၤ. ပှၤပနာ်ဝဲဒီး ယတဲနၤလဲၤမၤဒ်သိးယမၤန့ၣ်, သ့ၣ်တထူၣ်န့ၣ် လဲၤလုၢ်အီၤကိးနံၤဒဲးန့ၣ်, နမ့ၢ်လိၣ်ဘၣ်တၢ်န့ၣ် နလဲၤဆ့ၣ်နီၤဃ့ဝဲ အဟ့ၣ်နၤလီၤ. မုၢ်နၤခီနကဘၣ်မံမီၢ်တၢ်တမံၤမံၤ, နဆိၣ်ယလံနၤန့ၣ်ဖိသီ, စၢပၠးစါ ပကစၢ်နာ်က့ ပမ့ၢ်လိၣ်ဘၣ်ဒီးတၢ်သ့ၣ်အဝဲမၤစၢၤပှၤက့ၤ, ဒီးပတူၢ်ဘၣ်ဒီးလၢပန့ၢ်ဘၣ်တၢ်ဆိၣ်ဂ့ၤက့ၤ. ယဲယၤန့ၣ်ဒ် sister, ယတဘျၢထံတဘၣ်, ယတဘျၢထံတဘၣ်နာ်က့ ယသ့ၣ်ညါလီၤယသးလၢအီၤယၤန့ၣ် ယနာ်ယွၤလီၤန့ၣ် ခီဖျိလၢယမ့ၢ်လိၣ် ယမ့ၢ်လီၤဘၣ်တၢ်ကီတၢ်ခဲန့ၣ် ယကိးထီၣ်ယွၤလီၤမး. ယကစၢ်ခါဃၢၤ ယတနီၣ်ဘၣ် ယတသ့ၣ်ညါနီတဂၤလၢၤ, ယသ့ၣ်ညါယွၤတဂၤလီၤအဃိန့ၣ် ယသ့ၣ်ညါလီၤက့ၤယသးလၢအီၤ ယနာ်ယွၤလီၤဒ်န့ၣ်လီၤ. နနနာ်ဘျီဒုန့ၣ် ကဘၣ်ဟးတဲပှၤညီအလီၢ်အိၣ်ဝဲလဲၣ်. နဟါဖိသီ, ဘှီလီၤက့ၤနတၢ်အိၣ်မူ, က့ၤဖးကဒါလံာ်စီဆှံမိၤၡ့တုၤလၢနလီၣ်ဖျါနီတစဲးဖိ, ဝံၤန့ၣ် အဝဲလံာ်စီဆှံအပူၤလၢနဖးနမ့ၢ်တနၢ်ပၢၢ်ဘၣ်မ့ၢ်အိၣ်န့ၣ် ကးနတၢ်အိၣ်ဖှိၣ်သရၣ်န့ၣ်, တၢ်အိၣ်ဖှိၣ်သရၣ်ဒုးနာ်က့ သိၣ်သုတံၢ်သုဖိယ့ၣ် သုတံၢ်သုဖိဟးမၤအီၣ်သးကဲန့ၣ်န့ၣ် အတ so proud ဘၣ်, အလီၤရၢၢ်လီၤစၢၢ်လၢပှၤခရံာ်ဖိအဂီၢ်ဒိၣ်မး. ဝံၤန့ၣ်မး, နမ့ၢ်က့ၤကွၢ်ကဒါဒီး, မ့ၢ်တဲန့ၣ်အိၣ်ဒီဒူၣ်ညါန့ၣ် သုတၢ်လီၤတိၢ်လီၤကးန့ၣ်နဝါ. နကွၢ်စၢ်ဘိဒၣ်န့ၣ်, အဘါမုၢ်ဃါအိၣ် အဘါဟု ဖီအိၣ် အဘါမတၤဒုအိၣ်နာ်က့ မတဂၤမးတအ့ၣ်လိာ်သးဘၣ်, နသုလီၤ. တၢ်ကနဲလၢနဖိတဂၤန့ၣ် အိၣ် နဖိတဂၤန့ၣ်, တၢ်ပိာ်ခွါတဂၤန့ၣ် ဘၣ်တၢ်လၢ စနေနေ့, ဝဲတဂၤဘၣ်တၢ်လၢ Sunday, လၢ Baptist, ကန့ၢ်လိာ်သးမးန့ၣ်, ဘါယွၤ ယွၤတဂၤဃီလဲၣ်, လံာ်စီဆှံတဘ့ၣ်ဃီလီၤန့ၣ်, ဘၣ်က့ၤလူၤလိာ်သးတၢ်ဘါမၢ်ဖျီသးသ့ အိၣ်ဒံးနကွၢ်ဘၣ်လဲၣ်န့ၣ် နသုအ့မၠါကံထူသံလီၤ. သုတသ့ၣ်ညါလီၤသုသးဘၣ်. သုဟးတဲပှၤတၢ်ဘူၣ်တၢ်ဘါမုာ်ဒံး, နဝၤဘှီလီၤသုကစၢ်သးန့ၣ်, ဘှီမ့ၢ်သ့ ဝံၤန့ၣ် Catholic လၢ Sunday ဒီး ကန့ၢ်လိာ်သးဒီး Sunday မ့ၢ်တလူၤ Catholic ဘၣ်န့ၣ် ဖျီသးတသ့ဘၣ်. Catholic မ့ၢ်တလူၤ Sunday ဘၣ်န့ၣ် ဖျီသးတသ့ဘၣ်. န့ၣ်မးနသုတၢ်လီၤတိၢ်လီၤကးဒီဒူၣ်ညါ, က့ၤဘှီက့ၤဖဲတၢ်တဒူၣ်န့ၣ် တဂ့ၤဘၣ်န့ၣ်လၢပှၤဘါတၢ်တဒူၣ်န့ၣ်ဒီး, ပှၤတဂ့ၤဘၣ်န့ၣ်လၢပှၤဘါတၢ်တဒူၣ်န့ၣ်လီၤ, ပှၤဘါတၢ်တဒူၣ်န့ၣ်လီၤ မၤထီၣ်တၢ်ပြဿနာ ဒီးမ့ၢ်ယတဲဒၣ် ယတဲဆါဝဲဒၣ်လၢတၢ်ဘူၣ်တၢ်ဘါလၢပှၤစူးပှၤနာ်ဝဲတဒူၣ်န့ၣ်, ယတဲဆါပှၤကညီလၢ အတဲလီၤသးလၢ ယကဲပှၤခရံာ်ဖိ ယကဲပှၤခရံာ်ဖိ အဆါအီၣ်ကစၢ်ယွၤမံၤ, ဘၣ်ဒ်န့ၣ် တအိၣ်မူဒ်သိးဒီးတလုၢ်လၢ်တဒ်သိးဘၣ်, ဘျီဟးမံဃုာ်လိာ်သးဘျဲဘျဲမးလဲၤဖျီသးလၢသရိာ်ပူၤ, တလဲၤတစီၤဘၣ်. လၢညါခါန့ၣ် ပှၤမ့ၢ်မံဃုာ်လိာ်သး မ့ၢ်ပှၤမ့ၢ်လီၤကမူၤကလီၤကမၣ်ဝံၤလီၤ ပှၤလဲၤဖျီသးလၢသရိာ်ပူၤတန့ၢ်ဘၣ်, တၢ်န့ၣ်ခရံာ်ဖိတၢ်သိၣ်တၢ်သီလုၢ်လၢ်, ခဲခဲအံၤ ဒၢမးလဲၤဖျီသးလၢသရိာ်ပူၤနံၤဘၣ်ဟါဟါဟါ, မ့ၢ်တဖျီဘၣ်သးလၢသရိာ်ပူၤဘၣ်န့ၣ်မး, သးဟဲထီၣ်ဘၣ်တၢ်ဒုးအိၣ်တနီၤ, သးဟဲထီၣ်တၢ်အိၣ်ဖှိၣ်သရၣ်အိၣ်တနီၤဒံး အတဲထီၣ်ဝဲလၢခံတဘျီဒီး, အတဲလၢခံတဘျီဒီးမး, ဘၣ်ဃးဒီးဟးတဲဆါဝဲတၢ်ဘူၣ်တၢ်ဘါတၢ်ဂီၤခိၣ်ဒူၣ်အံၤ, သုပှၤဘိဒၣ်ဖိသ့ၣ်တဖၣ်န့ၣ် သုပာ်ဖှိၣ်အသးဒီဒူၣ်အထၢလဲၤဆူၣ်အီၤန့ၣ် အတသ့ၣ်ညါဝဲဒၣ်ဘၣ် တၢ်အံၤထံချၢကီၢ်ချၢန့ၣ် ဖိသီခဲစလၢပယၤ စလၢဘီအထံၣ်မး, ဝဲန့ၣ်နက့ၤတုၤလၢတၢ်အုၣ်က့ၤခီၣ်က့ၤဆိလီၤ. တနၢ်ပၢၢ်နၢ်ပှ့ၤဒၣ်ဘၣ်, ဟးတဲတရီတပါတၢ်ဘျီန့ၣ်, ပှၤကပှၤခရံာ်ဖိလၢဃၣ်ဃၢၤန့ၣ် အမံၤလီၤသၣ်လီၤဒီဒူၣ်ဒီထၢ, နမ့ၢ်ဘၣ်သးလၢနသုကဲဝဲဒၣ်တၢ်ဂ့ၤတၢ်ဝါကဲန့ၣ်န့ၣ် က့ၤဘှီလီၤကဒါလၢသုကစၢ်ဒၣ်ဝဲဝါအံၤပူၤန့ၣ်, ခရံာ်ဖိက့ၤမၤဂ့ၤထီၣ်ကဒါခရံာ်ဖိလုၢ်လၢ်ထူသနူ, ခရံာ်ဖိအတၢ်ဟၢအတၢ်ပိာ်ထွဲ, ခရံာ်ဖိတဂၤဘၣ်အိၣ်မူဒ်လဲၣ်, က့ၤအီကဒါသ့ၣ်စးယံာ်ထံလၢအသီကိးဂၤဒဲး, လၢအတပိာ်ထွဲတၢ်သိၣ်တၢ်သီဘၣ်တဒူၣ်န့ၣ်, ဝံၤမးဟးတဲပှၤညီ, ဒီးလၢအပိာ်ထွဲတၢ်သိၣ်အသီန့ၣ် မ့ၢ်ထံၣ်ဒီးသုဖိသုလံၤ လီၤတူၢ်လီၤကာ်န့ၣ် လဲၤ build ထီၣ်ကဒါဖဲသုဖိသုလံၤန့ၣ် ဟးမၤလၢပှၤတီၤတဂ့ၤ. အဃိသတးန့ၣ် မၤသးမ့ၢ်မိၢ်နီၢ်တစဲးဖိ ဆိသးတမၤ drama လၢၤဘၣ်, လီၤဘှံးလံလၢ drama, ဟဲမၤလၢဖိသီတဂၤ. တၢ်မၤသးတၢ်ဖံးတၢ်တဲလၢအဝဲတဲဝဲတဖၣ်န့ၣ် အဝဲမ့ၢ် အကမၣ်န့ၣ် အကစၢ်တူၢ်ဝဲဒၣ်လီၤ. အဃိန့ၣ် သုတလိၣ်လဲၤတဲအီၤဘျီဒီး အတဲတရီတပါ ပှၤခရံာ်ဖိလၢအဂၤတဂ့ၤ, တဲတရီတပါ ပှၤခရံာ်ဖိနာ်ယွၤဒူၣ်န့ၣ် ယွၤတဂ့ၤ, တဘၣ်လိၣ်မၤ တဲတရီတပါတၢ်ဘူၣ်တၢ်ဘါတဂ့ၤ, တဲတရီတပါလၢအကစၢ်န့ၣ် သုမ့ၢ်တဲန့ၣ် ကဲသိးဒီးအဝဲဒိးန့ၢ်ဘၣ်တၢ်ဒဲးဘး သုကဒိးန့ၢ်ဘၣ်ပိာ်ခံလီၤ. အဆၢသုလၢနရၤပူၤဘၣ်တဒူၣ်န့ၣ်, ဆၢသုလၢတၢ်အုၣ်က့ၤခီၣ်က့ၤဘၣ်. က့ၤကွၢ်စါ, ဖိသီရၤန့ၣ်နီၤ, တယမ့ၢ်အိၣ်မူဒံးန့ၣ် တိၢ်နီၣ်ဂၤ, ယမ့ၢ်အိၣ်မူဒံးန့ၣ် မ့ၢ်အကသံဆိဧါ ယကသံဆိဧါ, အမ့ၢ်ကသံန့ၣ် ယကလဲၤတပျၢ်ဒံး, ယကကွၢ်စါဒ်, တၢ်အုၣ်က့ၤခီၣ်က့ၤအသံန့ၣ် အပိစါအိၣ်ယဲလဲၣ်. အဃိန့ၣ် တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သီ တၢ်အိၣ်ဖှိၣ်သရၣ်, သိၣ်က့ၤသီက့ၤ, ဒီးအမ့ၢ်စီၤကၢ်သူဘိဒၣ်တၢ်ဘါလၢခံတဘျီန့ၣ် နသုတၢ်ခွဲးတၢ်ယာ်အိၣ်လီၤ. တၢ်လၢတဘၣ်ဘၣ်န့ၣ် ပတဘၣ်လိၣ်ဆီၣ်ထွဲဘၣ်. ဒီးပှၤခရံာ်ဖိတနီၤဒ်တဲဒၣ် ဖိသီတဲဒၣ်ဘၣ်ဒီး အတဲဒၣ်လၢအကစၢ်တူၢ်ဘၣ်, တဲခီလၢကစၢ်တူၢ်ဘၣ် ကစၢ်နာ်တဲခီ, တဲလၢပှၤတၢ်တဂ့ၤ. မ့ၢ်လၢကစၢ်ဝါအံၤမးန့ၣ် တသိၣ်တသီလၢၤဘၣ်. ဒီး his pastor န့ၣ် David လါမ့ၢ်, David လါနာ်က့ဘၣ်ဖီၣ်တဘျီဒ် ဟးတဲတရီတပါဝဲတၢ်ဘူၣ်တၢ်ဘါန့ၣ်, မ့မ့ၢ်ယၤယဖီၣ်ဆိလီၤ တစိၤသးဝဲကညီတၢ်အိၣ်မူယဲၢ်န့ၣ်, ဘါထီၣ်ဝဲတၢ်ဖဲထီၣ်ပူၤန့ၣ်, ကဒိးပၢ ယကဒိးပၢထီၣ်လၢၤဝဲလဲၣ်. တမ့ၢ်တၢ်လီၤပၢထီၣ်တကြၢးလၢအိၣ်မူလၢပှၤကျါနီတစဲး. ဒီးကမ့ၢ်လဲၣ် ကမ့ၢ်လဲၣ်, အဝဲပာ်လီၤပၠးလၢ David လါတၢ်ဂီၤဒ်ထံၣ်လၢ Facebook ပူၤန့ၣ်, အဃိသတးန့ၣ် ပှၤခရံာ်ဖိကိးဂၤဒဲးန့ၣ်အဂ့ၤ, အဝဲအလၢဟးတဲဆူးတဲဆါတၢ်တဒူၣ်န့ၣ် အပူၤအတ့တလၢပှဲၤဘၣ်. ဒီးမ့ၢ်ဟးတဘၣ်သးတဲဆူးတဲဆါညီန့ၣ် က့ၤမၤလၢပှဲၤဖဲ နသုခရံာ်ဖိကဒဲကဒဲ လုၢ်လၢ်မၤဂ့ၤထီၣ်သုလုၢ်သုလၢ်န့ၣ်နဟူဧါ. ဒီးခရံာ်ဖိလုၢ်လၢ်သုထူသနူအသကဲးပဝးအိၣ်ယဲလဲၣ်န့ၣ် မၤဂ့ၤထီၣ် နသုခရံာ်ဖိတဒူၣ်နာ်က့န့ၣ် သုဟဲလၢထံချၢကီၢ်ချၢ ယထံၣ်မ့ၢ်သုလူၤပိာ်ထွဲယဲသိးဒီးလၢခရံာ်ဖိတဂၤတဂၤတၢ်အိၣ်မူလၢၤမး, ထီၣ်ပှၢ်ထီၣ်ဖိ ပှၤသၢဂၤ ဝၤခံဂၤ ဝၤတဂၤ တထံၣ်မ့ၢ်ဖျီသးမး, ဘျီလဲၤဘါယွၤလဲၤအီၣ်ဘူၣ်မဲာ်သၣ်ချံကျိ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 မး, ဆိကမိၣ်န့ၣ်တၢ်န့ၣ် အတရားဝင်န့ၣ် အဘၣ်န့ၣ်တၢ်န့ၣ် အတဘၣ်ဘၣ်. နီၢ်နီၢ်န့ၣ် ပှၤကညီလၢမ့ၢ်ကမၣ်မုၣ်ကမၣ်ခွါနီၢ်ဆိမးန့ၣ် အလဲၤဘါယွၤန့ၣ် အီၣ်ဘူၣ်တန့ၢ်ဘၣ်. ခဲခဲအံၤအီၣ်ဘူၣ်ညါမဲာ်ကျိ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  နထံၣ်လၢအဝဲဒၣ် ဟါမၢ်ကမၣ်မုၣ်ကမၣ်ခွါလဲၤအီၣ်ဘူၣ်ညါန့ၣ် လီၤပျံၤတံၢ် သုဘၣ်မၤဂ့ၤထီၣ်လၢတၢ်တဒူၣ်န့ၣ်ဟီ, တၢ်လၢတၢ်လီၤတိၢ်လီၤကးလၢအိၣ်လၢသုကစၢ်ကျါတဒူၣ်န့ၣ် မၤဂ့ၤထီၣ်, လၢလီၢ်သုခးတဲပှၤညီန့ၣ် ကဲသိးသုတၢ်အိၣ်ဖှိၣ်သရၣ်ဂၤတဲအါန့ၣ် သုကကဲထီၣ်တၢ်အိၣ်ဖှိၣ်သရၣ်တဂၤန့ၣ် တမ့ၢ်ထဲလၢသုကဘၣ်ဟးသိၣ်သုတၢ်အိၣ်ဖှိၣ်ဖိဘၣ်, တမ့ၢ်ထဲလၢသုကဘၣ်ဟးသိၣ်ပှၤညီဘၣ်. ကွၢ်လီၤဖဲသုကစၢ်ဟံၣ်ပူၤ သိၣ်လီၤသီလီၤသုကစၢ်ဟံၣ်ဖိဃီဖိမ့ၢ်န့ၢ်မး, သုကဘၣ်ဟးသိၣ်ပှၤညီ ကဲကဲန့ၣ်မးပာ်ကဲလၢတၢ်အိၣ်ဖှိၣ်သရၣ်တဂၤသ့, တိၢ်နီၣ်ဂၤ ယၤယတမဲာ်ရံဘၣ်, ဒီးယတကဲ, ယတဘျၢထံဒံးဘၣ်, ယတၢ်ကမၣ်အိၣ်. ယမ့ၢ်ဘျၢထံန့ၣ် ယကဘၣ်မၤဂ့ၤမၤဝါယသး. ယတကဲပှၤခရံာ်ဖိစံးစံးမတၤဒု ယကျၢၤမုာ်တၢ်ဒူၣ်န့ၣ် လၢနကဘၣ်က့ၤသိၣ်လိကဒါဝဲသ့ၣ်အီၤမး. ဖိသီမဲာ်ရံတမဲာ်ရံဒ်သ့ၣ်ညါဘၣ်. ပှၤအဲၣ်အဝၤ, ပှၤမ့ၢ်အီၣ်အိၣ်နာ်က့ ကအိၣ်ဒၣ်လၢပှၤပျုၢ်တၢ်ဘူၣ်တၢ်ဘါတဒူၣ်န့ၣ်လီၤသု. ယၤန့ၣ် ယတယူၤထံဒံးဘၣ်, ယတဘျၢထံဒံးဘၣ်, နဟါ, ယတယူၤနီတကၠိၢ်ဒံးဘၣ်, ယတဘျၢနီတကၠိၢ်ဒံးဘၣ်. ယအိၣ်ဒၣ်တၢ်လၢတၢ်ဖီခိၣ်န့ၣ်လီၤကဲ, ယကဘၣ်လဲၤလီၤတဲာ်ဝဲလၢမး ယတသ့ၣ်ညါဒံးဘၣ်. တၢ်သးတၢ်မ့ၢ်တဘၣ်ဘၣ် ယသ့ၣ်ညါက့ၤမး. အဃိန့ၣ် we stuck, ယဲယ stuck, အဝဲယတ stuck ဘၣ်. ယဲယနၤ, ယၤန့ၣ်တၢ်အိၣ်မူန့ၣ်, ပှၤမ့ၢ်တဲလၢယိတခီတၢၤတၢ်သု ယတူၢ်လိာ်သ့မး. ယမ့ၢ်ဘျၢထံလၢ Sunday ဒီး ယကဲထီၣ်ပှၤ Sunday, ပှၤကကိးယၤလၢပှၤ Sunday. ယမ့ၢ်ဘျၢထံလၢစနေသ့ ပှၤကတဲတၢ်မုၣ်ဂၤစနေသ့. ယမ့ၢ်လဲၤမၤလၢလၢ Catholic နကဲ Catholic. အဃိသတးန့ၣ် ယဲယဘၣ်စၢၤန့ၣ် အိၣ်ယၤလၢယွၤလီၤအဃိသတးန့ၣ်, ယကဘၣ်ဘျၢထံဒု ယကဘၣ်ဘျၢထံ ယဘၣ်ဃုတၢ်အိၣ်ဖှိၣ်သရၣ်တဂၤလၢလၢ အဘျၢယၤထံဘျီဒု အတဘၣ်ပာ်ယၤလၢအတၢ်အိၣ်ဖှိၣ်ပူၤဘၣ်. ယကဘျၢထံဘီဒုဒီး ယကဘၣ်ဒုးသ့ၣ်ညါ ယကဘၣ်တဲအါလၢယွၤခံဂၤလီၤယဲန့ၣ်မး. ယတဘၣ်သးမၤပာ်သဲးသးလၢတၢ်အိၣ်ဖှိၣ်နီတဖုဖုဘၣ်. အဃိသတးန့ၣ် I'm still thinking. ဘၣ်ဝဲတဲနမၤအံၤန့ၣ်သ့ဝဲလဲၣ်. တသ့ဘၣ်အဃိန့ၣ် ပအိၣ်ဝဲကဲကဲအံၤ. အဃိန့ၣ် အဲၣ်ဒိးတဲသုလၢပှၤတဂၤတၢ်တဲအဃိန့ၣ် ပှၤဘိးဒးဖိသ့ၣ်တဖၣ်န့ၣ် သုတဘၣ်လိၣ်တၢ်တဲ phone ကဒါလၢ ပှၤ Christian သ့ၣ်တဖၣ်အဖီခိၣ်ဘၣ်. တထူးခြားလၢအဝဲအတၢ်ဒဲးဘးန့ၣ် သုလဲၤဟံးန့ၢ်ကဒါဘၣ်. အတၢ်ဒဲးဘးလၢအဘၣ်တူၢ်န့ၣ် တထူးခြားလၢသုလဲၤဟံးန့ၢ်တူၢ်ကဒါဘၣ်. အဃိန့ၣ် compare သုသးတဂ့ၤ. ပဘၣ်တဲဆါလၢအကစၢ်ဟီ အီကသံၣ်, အီကသံၣ် အီကသီ တနီၣ်လိာ်သး တဝဲဒၣ်ဘၣ် တၢ်ကယဲၢ်မ့ၢ်တၢ်ဆိကမိၣ်ဟဲထီၣ်ရူးထီၣ်ခဲလၢာ် တၢ်အိၣ်မူကဲကဲန့ၣ်တဒူၣ်န့ၣ်. အဃိန့ၣ် တၢ်အံၤန့ၣ် တမ့ၢ်လၢယဘၣ်သးတဲလဲလိာ်ဘၣ်. အလီၢ်အိၣ်လၢယဘၣ်တဲတစဲးတမှဲၤအဃိန့ၣ် ယဘၣ်တဲအီၤလီၤ. ခီဖျိလၢဒ့ဖိလၢအဝဲဘျၢထံလၢအမိၢ်ဘျၢအီၤထံတဂၤန့ၣ်ထံဧါ ပှၤတဲဒီးဝဲဒၣ်ပှၤခရံာ်ဖိထံၣ်န့ၣ် အၢအၢသီသီဒီး အဃိသတးန့ၣ် ပအဲၣ်ဒိးဒုးသ့ၣ်ညါညီလၢ တၢ်ဘါန့ၣ်အဂ့ၤခဲလၢာ်လီၤ. နမ့ၢ်ပာ်သးလၢနတၢ်ဘါန့ၣ်အဂ့ၤလံအီၤ နအိၣ်မူလၢနကစၢ်ဂီၢ်လီၢ်မ့ၢ်ဂ့ၤ, ဟးလူၤတဲပ့ၤပိာ်တၢ်တဂ့ၤ ဝဲပတူၢ်တန့ၢ်ဘၣ်. ဝဲဒၣ်ပှၤပမ့ၢ်နၢ်ဟူတၢ်တစဲးန့ၣ် ဘၣ်သးတဲဒၣ် ပအိၣ်တသ့အဝဲဒၣ်ပကဲမုၣ်ကီၤလံၢ် ယ smoke alarm န့ၣ်မး, နသုတဲယၤပှဲၤဘျီလၢယဆ့ကိးဘျီဒဲး အဝဲသီ အဃိသတးန့ၣ် အဝဲဒၣ်ဒီပုၢ်ဝဲၢ်သ့ၣ်နီၤ ဃုအါထီၣ်သုတၢ်ဒဲးဘးတဂ့ၤ. အဃိန့ၣ် သုအိၣ်ဃဲး သုမ့ၢ်တဲအီၤန့ၣ် တဲလၢအကစၢ်န့ၣ်, တဲအကစၢ်အဝဲဒၣ် တဲအကစၢ်လိၤလိၤန့ၣ်, ဘျီန့ၣ် တဲဃုာ်လၢတၢ်အိၣ်ဖှိၣ်သရၣ်န့ၣ်, အဘၣ်လဲၣ်, တၢ်အိၣ်ဖှိၣ်ဖိအိၣ်မူယဲန့ၣ် တၢ်အိၣ်ဖှိၣ်သရၣ်တတဲဘၣ်. တၢ်လဲၣ်န့ၣ် ပှၤတဲကဲတၢ်အိၣ်ဖှိၣ်ဖိတဂၤန့ၣ် ဒ်သိးဒီးလၢတၢ်အိၣ်ဖှိၣ်သရၣ်အဒံၣ်အဖိလီၤအဃိန့ၣ် Of course, ပှၤ support အီၤအိၣ်ဝဲယၤ နလဲၤကွၢ်လၢ comment န့ၣ်မး, ဘၣ်ဒီးနမ့ၢ်လဲၤတဲဆါအီၤမးဝဲ ပှၤတဲဘၣ်နီၢ်ဆိလၢလၢကလဲၣ်, Let him believe what he believe. You can believe what you believe, but you don't bully other religion. ယကဲန့ၣ်မး, ခဲခဲအံၤန့ၣ် ခဲခဲဆၢကတီၢ်ခဲခဲအံၤန့ၣ်ယၤ ပှၤ crazy about religion ဒီဒူၣ် ဝံၤန့ၣ်တဲလီၤတၢ်လၢ social media ခိၣ်မ့ၢ်ဂ့ၤ ဟီတရါလီၤမ့ၢ်ဂ့ၤန့ၣ်, ဝဲဒၣ်ပကဲပှၤခရံာ် ပပာ်သးလၢပကဲပှၤခရံာ်ဖိလီၤမး, ပကွၢ်မး အလီၤနံၤဘၣ်ပှၤတၢ်ဃီဒီး, တနီၤန့ၣ်ပိၢ်တလၢ, မ့ၢ်လၢဘါတၢ် ဖးလံာ်စီဆှံဆၢတဲ တၢ်သးခုကစီၣ်တဲလီၤဟီတရါပတတဲဘၣ်, တနီၤနီၤန့ၣ်ပိၢ်သံလီၤဂာ်လၢအကယူၤထီၣ်မးန့ၣ် တၢ်န့ၣ်အမၤဆှးပှၤခရံာ်ဖိ အဝဲဒၣ်အသုးသ့ၣ်တခါက့, လီၤမဲာ်ဆှးရၤမၤက့လီၤ, လၢအပှၤကညီတနီၤကတဲဝဲ ကတဲတကါ, ပှၤတဲနာ်က့တၢ်နဘၣ်တူၢ်တၢ်နဟၢ ပှၤအိၣ်မူကဲန့ၣ်အိၣ်ဘျီဒုဒီး နဘၣ်ကွၢ်ကဲဒီးယဲန့ၣ်ဒ်ဧါ, မ့ၢ်ကယူၤထီၣ်လီၤ မ့ၢ်ယူၤထီၣ်လံ မ့ၢ်လီၤဃံၤယၤ ဆိကမိၣ်သးသံလံကီၢ် တဂဲၤဆၢထၢၣ်လီၤ အီၤနီၣ်ထီၣ်သးဒံးမ့ၢ် တၢ်တခါအံၤလၢ်လီၤ မ့ၢ်ဝဲဒၣ်ပသးစီဆှံတဘၣ်ပှၤအဲၣ်နီတဘျီဒံးဘၣ်ခီဧါ, မ့ၢ်ဘၣ်ဒီးပှၤဒီးပကပိၢ်န့ၢ်ပှၤညီဃီဧါ, ဟ့, လီၤပျံၤဒိၣ်မး, မ့ၢ်ပှၤအံၤပစူၢ်တၢ်နာ်တၢ်တဂၢၢ်တကျၢၤဒံးဘၣ်ခီဧါ, တၢ်တဟဲဘၣ်ပှၤဒံးဘၣ်, တယၤမးတဘၣ်လၢၤဘၣ်. အဃိန့ၣ် အိၣ်မူဒၣ်တနံၤညါအံၤလီၤ tomorrow မးယတ worry ဘၣ်ယၤန့ၣ် ခဲမုၢ်ဆ့ၣ်တၢ်ကမၤအသး ယတဝီရံၤဘၣ်တဘျီညါအံၤ ယအိၣ်မူ free free လီၤ. အဘၣ်မတၤဒ်အိၣ်ဃိသးလဲၣ်. ယကွၢ်ကဒါတၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်ညါ. ယၤယဲအိၣ်လၢကီၢ်အမဲရကၤ ယလဲၤမၤတၢ်မၤဘျီ ယအီၣ်ဘၣ်လံ. အဘၣ်လဲၣ်ယဘၣ်ကိၢ်ဘၣ်ဂီၤ ယကမၤနစိၤယခိၣ်နဝဲလဲၣ်. ယကိညၢ်န့ၢ်ဝဲတဒူၣ်န့ၣ် ကၢတလၢာ်န့ၣ်ဒံဧါ. ခဲလၢာ် လဲၤမၤတၢ်တဲတၢ်ကစီၣ်တဲတဲတဲ စ့မ့ၢ်ထီၣ်နၢမ့ၢ်နီၤ ကဟးကိးဖိ လဲၤမၤတၢ်မၤတကဲလီၤ ခိၣ်သၣ်ဃံဆါ. ပှၤမ့ၢ်နီၢ်ဟးထီၣ်တၢ်မၤဒီး နီၢ်ဟးထီၣ်ပအိၣ်ကဲကဲအံၤ ဘၣ်လီၤ. လိၣ်ကိၢ်ဒၣ် tomorrow ဘၣ်. ပှၤညီတနီၤအစံၣ်နဲစူးက့စူးက့စူးက့ အဝဲဒၣ်ဟၢအီၣ်ဒၣ်သးတတိၤဘၣ် ခဲမုၢ်ဆ့ၣ် ကလံၤမုၢ်လီၤနစံၣ်မ့ၢ်တဘၣ်ဘၣ်နသံတိယဲၢ် အယဲလီၤကီသံ အီၣ်လၢပျီၢ်ကယဲၢ်မ့ၢ်န့ၢ် နတဲအီၤပှၤဂ့ၢ်ကီးနံၤဒဲးဒ်အံၤ သးစီဆှံတဘၣ်နၤဘၣ်. ဘၣ်လီၤနဝၤ တၢ်ဆိၣ်ဂ့ၤဘၣ်ယၤကိးနံၤဒဲးလီၤ နတဘၣ်လိၣ်တဲနီတစဲး ကၠီအူပြိ. ယၤတၢ်ဆိၣ်ဂ့ၤဘၣ်ယၤတဘၣ်ယၤန့ၣ် လၢယဲခါန့ၣ်မး ယဘၣ်ထီၣ်ဒီးယတၢ်ဆါဟံၣ်လီၤယၤအံၤ ယတဲတၢ်ကစီၣ်ဒံးဘၣ်ခါန့ၣ် ယဆိက့ဒီယုၢ်ဒီဖျၢၣ်လီၤ. ခဲခဲအံၤန့ၣ် ယကသံၣ်သးဘ့ၣ်အီၤဒီး ယတလိၣ်ဘၣ်လၢၤဘၣ်. ယတလိၣ်လဲၤစ့ဆံၣ်လဲၤ ယတလိၣ်လဲၤစ့သွံၣ်လဲၤစ့မတၤဒ်တၢ်နီတမံၤမံၤလၢၤဘၣ်ဘျီညါ နသ့ၣ်ညါ. သးစီဆှံတဘၣ်ယဲလီၤ. ယတၢ်ဆိၣ်ဂ့ၤဘၣ်ယၤဒီး ဘၣ်သ့ၣ်န့ၣ် တၢ်ဆိၣ်ဂ့ၤဘၣ်သုမးတထဲ ဘၣ်ယၤအါန့ၣ်မးန့ၣ်ဘၣ်သုဒံး. သုတဲလံဟးတဲအီၤပှၤဂ့ၢ်ကိးနံၤဒဲး ပှၤတဲပှၤဂ့ၢ်နာ်က့ ပှၤကွၢ်ဝဲဒၣ်က့ၤ တဲပှၤဂ့ၢ်နာ်က့ အီၣ်ပှၤတဂၤတဲပှၤဂ့ၢ်အပိၢ်စၢ်ကဲလဲၣ်. လၢယခါမ့ၢ်ဘၣ်အီပၠးကသ့ၣ်ညါကိးနံၤဒဲး regular medicine ခဲခဲတလိၣ်အီကသံၣ်လၢတလိၣ်ခါလီၤကိာ်ပူၤလၢ ဆ့ၣ်နီၤတဲဒီတနံၤ လၢ last night I dream about you ဒီး ခဲကဲယၤန့ၣ် ယခံထံၣ်တထံၣ်န့ၣ် ယတၢ်ဆိကမိၣ်ယဟီ နမၤတၢ်ဂ့ၤန့ၣ်ထံၣ်တၢ်ဂ့ၤမး. အဃိန့ၣ် ယသးဝံၤနအိၣ်ယဲန့ၣ်လီၤ. ယမၤတၢ်ဂ့ၤထံၣ်တၢ်ဂ့ၤလီၤ. ယတဲနၤ လၢညါခါန့ၣ် ယဟိးတကဲဂဲၤတကဲဘၣ်, ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်မးယၤန့ၣ်, ယစးထီၣ်တဲတၢ်ကစီၣ်ဒ်မၤသးလီၤ. ယဂံၢ်ဆူၣ်ထီၣ်ဘါဆူၣ်ထီၣ်ခီဧါ, မ့ၢ်အဘၣ်လဲၣ် မ့ၢ်တၢ်ဆိၣ်ဂ့ၤလီၤဆီဆီဘၣ်ယၤခီဧါ, မ့ၢ်တယၤမ့ၢ်တဘၣ်ဘၣ်. အန့ၣ်ပတဲလၢ တၢ်ဆိၣ်ဂ့ၤဘၣ်ယၤဒီးလံ, ဘါဒီးကိးပသူပၠးဘျီဒီး ပမၤသ့ယသုး, တၢ်ဂၤတၢ်န့ၣ် နီၢ်ခိလၢနီၢ်သးန့ၣ် နယီကျဲကျီဝဲ, နဟးဂီၤ အဝဲဒၣ်ဟဲစိာ်ကါယၤတဂ့ၤဒီး သ့ကၠီ အဃိန့ၣ် ဒီပုၢ်ဝဲၢ်သ့ၣ်, စကဲမူန့ၣ် တဲဒၣ်သ့ယဲလီၤနီၤ, တဲဒၣ်သ့နာ်က့န့ၣ်မး, တဟးစိာ်ကါကရီကလီကလီပှၤညီဘၣ်, ပှၤညီလၢမ့ၢ်လီၤစိာ်ကါဒုးတဲတဂ့ၤအီၤ. အဃိန့ၣ် တမံၤဂ့ၤတမံၤဂ့ၤ ဒီပုၢ်ဝဲၢ်လၢဘိးဒၣ်တကပၤန့ၣ်နီၤ ယဆိကမိၣ်ဒုး ပှၤကညီလၢလၢဆီၣ်ထွဲ ဖိသီတဒူၣ်န့ၣ်ဒုး ကဘၣ်မ့ၢ်ပှၤကညီလၢအကဲ devil တဒူၣ်န့ၣ်လီၤမးနီၤ. မ့မ့ၢ်လၢပှၤကဲပှၤခရံာ်ဖိလၢအသူၣ်ဆးသးဆးဒုး အတအိၣ်မူယဲန့ၣ်ဘၣ်. အဃိသတးန့ၣ် အဝဲဒၣ်ပအဲၣ်ဒိးတဲသုလၢလၢသုတလိၣ် တဲတရီတပါကဒါလၢအကစၢ်ဘၣ်, လၢအဝဲ ယွၤလၢအဝဲတဲလၢအနာ်ဝဲတဂၤန့ၣ်ဘၣ်. တမ့ၢ်ထဲအီၤတဂၤဘၣ် ပှၤနာ်တၢ်န့ၣ် ပှၤဒီဒူၣ်ညါ, ဘၣ်သး bully အီၤ bully အကစၢ်န့ၣ်, bully အကစၢ်မ့မ့ၢ်သ့မ့ၢ်ဘၣ်န့ၣ် သုမ့ၢ်ထံၣ်လၢအကစၢ်န့ၣ်မး လဲၤဃၣ်တတီၢ်အမဲာ်သၣ်ချံပူၤန့ၣ် အမဲာ်သၣ်ချံန့ၣ် လဲၤဃၣ်ဖဲမဲာ်သၣ်ချံမးလံထီၣ်ပၠး. ပှၤဝဲအံၤမ့ၢ်အိၣ်လၢကီၢ်အမဲရကၤဒုးကိညါ, မ့ၢ်အိၣ်လၢကီၢ်အမဲရကၤန့ၣ် အဝဲဒၣ်မ့ၢ်သ့မ့ၢ်ဘၣ်န့ၣ် လၢခံအမ့ၢ်တဲသုလၢခံတဘျီန့ၣ်မး ဒီပုၢ်ဝဲၢ်သ့ၣ်, ကိးထီၣ်န့ၢ်လၢဘိးဒၣ်သီခါ ဘိးဒၣ် တကးမုၣ်တကးခွါ, မ့ၢ်ဟအူဘၣ်တကးခဲလၢာ်ခဲဆ့ လဲၤဆူလၢ Canada န့ၣ် ယၤန့ၣ်ယ boyfriend တအိၣ်ဘၣ် အိၣ်လၢယ husband, နတၢ်ဟဲဟံးလၢယဝၤ အဃိန့ၣ် တၢ်ဘျုးဖးဒိၣ်ကိးဂၤဒဲးနီၤ. တဟါညါအံၤန့ၣ် message လၢဖိသီအိၣ် ဒီးတၢ်အိၣ်ဖှိၣ်သရၣ်အိၣ် သိၣ်က့ၤသီက့ၤသုတၢ်အိၣ်ဖှိၣ်ဖိ, မ့ၢ်ဟးတဲကြီတၢ်တဂ့ၤ. အဃိန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ် ကတဲကဒါလၢတၢ်ကစီၣ်ခဲကတပဲာ် ကအီလီၤထံ ကအီလီၤနိ ကမၤဆူၣ်ထီၣ်ဂံၢ်တစဲးဖိနီၤ. Okay, good night, good night.